ဟါလၢအဂ့ၤကိးဒံနီၢ်ဂၤဒဲးလီၤ. တဟါညါအံၤန့ၣ် ပဝဲလၢမ့ၢ်ကစၢ်အဖိမုၣ်ဖိခွါလၢအိၣ်လၢကစၢ်ခီၣ်ထံးမဲာ်ညါကိးဂၤဒဲး, ပကမၤလိသကိးဝဲဒၣ်ကစၢ်ယွၤအကလုၢ်ကထါ လၢအိၣ်ဖျါဝဲဒၣ်ဖဲလံာ် 1 မိၤၡ့ အဆၢဖးဒိၣ် 39, ဒီးတဟါညါအံၤ ပကမၤလိသကိးအီၤ ဒ်ကစၢ်ယွၤအကလုၢ်ကထါ နဲၣ်လိပဝဲသ့ၣ်တဖၣ်ကိးဂၤဒဲး, ဒီးပကဟံးန့ၢ်သကိးသးတၢ်ဂံၢ်တၢ်ဘါ ခီဖျိလၢတၢ်ဂ့ၢ်လၢကစၢ်အကလုၢ်ကထါ ပာ်ဖျါဝဲဒၣ် လၢတဟါညါအံၤ အိၣ်ကွဲးအသးလၢကစၢ်အကလုၢ်ကထါအံၤန့ၣ်လီၤ. အဃိန့ၣ် တဟါညါအံၤ ပဝဲသ့ၣ်တဖၣ် ယတတဲမၢလၢ ပသရၣ်မုၣ်လၢပလီၢ်ဆ့ၣ်နီၤ အဝဲဒၣ်ဖးထီၣ်လၢၤဘၣ်, မ့ၢ်တခီပဝဲသ့ၣ်တဖၣ်ပကဖး ဒီးပကဟံးန့ၢ်သကိး သးအတၢ်ဂံၢ်တၢ်ဘါလၢလံာ်စီဆှံလၢမ့ၢ်ဒၣ် 1 မိၤၡ့ 39 န့ၣ်လီၤ. အဃိန့ၣ် ပမ့ၢ်ထံၣ် ပကဖးသကိး 1 မိၤၡ့ အဆၢဖးဒိၣ် 39 ဒီးပကဖး ဒီးမၤလိအီၤ ကယီကယီဒ်သိးပဝဲသ့ၣ်ကိးဂၤဒဲးစ့ၢ်ကီး ပနၢ်ကပၢၤ ဒီးပကမၤန့ၢ်သးတၢ်ဂံၢ်တၢ်ဘါဒ်တဟါညါကစၢ်ယွၤကတိၤတၢ်ဒီးပှၤ လၢတဟါညါယွၤအက့ၢ်တီပှၤလိၤသ့ၣ်တဖၣ်အအိၣ်န့ၣ်တက့ၢ်. ပကဖးအဆိကတၢၢ်တတီၤ တဲဝဲဒၣ်ဖဲ အိၣ်ဖျါလၢ 1 မိၤၡ့ 39 အဆၢဖိ 1, 1 မိၤၡ့ 39 အဆၢဖိ 1 န့ၣ် သိၣ်လိပှၤဒ်လဲၣ်. ဒီးပှၤလဲၤစိာ်လီၤစီၤယိၤသးဆူ ကီၢ်အဲၤကူပတူးအပူၤ, ဒီးပှၤအဲၤကူပတူးဖိ ဖၤရိၤအပှၤဒ့ဒံး, ပှၤမၤသံတၢ်တဖၣ်အဒိၣ်, စီၤပူတံဖၤန့ၣ်ပှ့ၤအီၤ လၢပှၤအံၣ်ၡမၤအ့လးဖိ လၢအဟဲစိာ်အီၤဖဲန့ၣ်တဖၣ်အစုပူၤလီၤ. တၢ်လၢပဝဲပှၤကူပှၤကညီန့ၣ် စးထီၣ်လၢပအိၣ်ဖျဲၣ်ပဖိသၣ် တုၤလၢပတုၤလၢတၢ်သွၣ်ခိၣ် ပဝဲသ့ၣ်တဖၣ် ပအိၣ်ဒီးတၢ်ကွၢ်ဆၢၣ်မဲာ်, ပအိၣ်ဒီးတၢ်ကွၢ်ဆၢၣ်မဲာ်ဂၤမျိုးဂၤမျိုး ဒီးတုၤလၢပတုၤလၢတၢ်သွၣ်ခိၣ်န့ၣ်လီၤ. ဘၣ်ဆၣ်အါတက့ၢ် တၢ်လၢပမၤလိဘၣ်အီၤတခါ တခါတခါန့ၣ် ပထံၣ်ဘၣ်ဝဲဒၣ် တၢ်မၤလိတခါတခါအဖီခိၣ် ကစၢ်ယွၤမၤတၢ် ဒီးကစၢ်ယွၤဒုးနၢ်ပၢၢ်ပဝဲသ့ၣ်တဖၣ် တခါဘၣ်တခါ လၢအဝဲဒုးဆှၢခီဖျိပဝဲသ့ၣ်တဖၣ်အဃိဒီး ဟးထီၣ်ဆၢကတီၢ်နၣ်ရံၣ်န့ၣ် ပကဟံးန့ၢ်သကိး တၢ်ကွၢ်ဆၢၣ်မဲာ် ခီဖျိပဘၣ်ကီဘၣ်ခဲ ဒီးပကဟံးန့ၢ်သကိး တၢ်မၤလိလၢစီၤယိၤသးအအိၣ် ဖဲပဘၣ်ခီဖျိတၢ်ခါကိးဝဲဒၣ်ယဲၢ်ထံၣ်, ယဲၢ်ထံၣ် လၢပဝဲသ့ၣ်တဖၣ် ပကဟံးန့ၢ်သကိးအီၤန့ၣ်လီၤ. အဃိန့ၣ် တၢ်ဂ့ၢ်တၢတထံၣ်လၢမုၢ်ကပဖးအီၤန့ၣ် ပမ့ၢ်ဟ့ၣ်အီၤဒ်သိးအခိၣ်တီန့ၣ် ကထံၣ်အီၤဒ်လဲၣ်, ပဘၣ်ခီဖျိ နအဲၣ်ဒိးမ့ၢ်တၢ်ထဲ အဝဲသ့ၣ်ဆၢထံၣ်နၤဒ်လဲၣ်န့ၣ် ပဘၣ်လဲၤခီဖျိဝဲစ့ၢ်ကီးန့ၣ်လီၤ. ဘၣ်မနုၤအဃိ ပဘၣ်တဲတၢ်ဂ့ၢ်တခါအံၤလဲၣ်. ပမ့ၢ်ကွၢ်ဝဲဒၣ် စီၤယိၤသးန့ၣ် အဝဲဒၣ်အိၣ်ဒီးတၢ်မံမီၢ် လၢကကဲထီၣ်ဝဲဒၣ်စီၤပၤ, ဒီးပမ့ၢ်ကွၢ်ဝဲဒၣ် အဝဲဒၣ်အတၢ်မံမီၢ်န့ၣ် မ့ၢ်တၢ်မံမီၢ်လၢအမံမီၢ်ဝဲဒၣ်ခံဘျီညါ, လၢတၢတဘျီန့ၣ် အဝဲအဘုကဒိၣ်န့ၣ် အိၣ်ဆၢထၢၣ်အသး, ဒီးအဒီပုၢ်ဝဲၢ်သ့ၣ်တဖၣ်အဘုကဒိၣ်န့ၣ် အဝဲသ့ၣ်အိၣ်သကူးလီၤအသးလၢအမဲာ်ညါလီၤ. စးထီၣ်လၢအဝဲတဲဝဲဒၣ်အတၢ်မံမီၢ်အံၤန့ၣ် ပထံၣ်ဘၣ်လၢအဒီပုၢ်ဝဲၢ်သ့ၣ်တဖၣ်သူၣ်ဒိၣ်သးဖျိးအီၤ, နသးကဲစီၤပၤလၢပဖီခိၣ်နၤ ဒီးအပၢ် ဒ်မ့ၢ်ဖိခွါတဂၤအံၤ မ့ၢ်ဒၣ်နီၢ်ရၤဃ့လး လၢအဝဲအဲၣ်ဝဲဒၣ်ဒိၣ်မးတဂၤအဖိခွါအဃိန့ၣ် ပထံၣ်ဘၣ်လၢစီၤယိၤသးန့ၣ် အပၢ်မၤလီၤဆီန့ၢ်အီၤဆ့တဘ့ၣ်အဃိဒီး အဒီပုၢ်ဝဲၢ်သ့ၣ်တဖၣ်ပိာ်သးက့ၤအီၤ, လံာ်စီဆှံပူၤန့ၣ် ပထံၣ်ဘၣ်လၢ အဒီပုၢ်ဝဲၢ်သ့ၣ်တဖၣ်အသးက့ၤအီၤဒိၣ်မးန့ၣ်လီၤ. ပမ့ၢ်ကွၢ်ဒၣ်ဖဲ 1 မိၤၡ့ 37 အဆၢဖိ 7 ဖဲန့ၣ် ပကထံၣ်ဘၣ်ဝဲဒၣ် ခီဖျိလၢဆ့တဘ့ၣ်အံၤအဃိန့ၣ် အဒီပုၢ်ဝဲၢ်သ့ၣ်တဖၣ်သးဟ့အီၤအါန့ၢ်ဒံးအလီၢ်န့ၣ်လီၤ. အအံၤတမ့ၢ်ပှၤအဂုၤအဂၤဘၣ်, မ့ၢ်ဝဲဒၣ်စီၤယၤကိာ်အဒူၣ်ဖိထၢဖိ လၢပမၤလိန့ၢ်အီၤလၢအဒီပုၢ်ဝဲၢ်သ့ၣ်တဖၣ်, ခီဖျိလၢစီၤယိၤသးအပၢ်မၤန့ၢ်အီၤအီကံတဘ့ၣ်အဃိဒီး အဝဲဒၣ်သးဟ့ဝဲဒၣ်စီၤယိၤသးန့ၣ်လီၤ. ဖဲစီၤယိၤသးမံမီၢ်ကဒီးတၢ်မံမီၢ် လၢအဝဲသ့ၣ်အဘုကဒိၣ်တီၤလီၤ လၢအဝဲသ့ၣ်အမဲာ်ညါ တကးဒံးဘၣ် ယမံမီၢ်ကဒီးတၢ်မံမီၢ်အဂၤတခါလၢတၢ်မနုၤလဲၣ်, မုၢ်လါဒီးဆၣ်သ့ၣ်တဖၣ်န့ၣ် အဝဲသ့ၣ်တီၤလီၤလၢယမဲာ်ညါန့ၣ်လီၤ. ဖဲန့ၣ်ဘျီန့ၣ် အအံၤတခါဒုး ပမ့ၢ်တဲဝဲဒၣ်လၢပကျိာ်ဒုး မ့ၢ်တၢ်တခါတယၤလိၣ်တလၢလံ. အဃိန့ၣ် ပထံၣ်ဘၣ်ဝဲဒၣ်ဒ်လဲၣ်န့ၣ် စီၤယိၤသးအဝဲဒၣ် လၢအဝဲဒၣ်အတၢ်မံမီၢ်ဒီးအတၢ်တိာ်တၢ်ပညိၣ်ဒုးကကဲထီၣ်စီၤပၤလီၤ. ဘၣ်ဆၣ်အဒီပုၢ်ဝဲၢ်သ့ၣ်တဖၣ်တဆၢထံၣ်အီၤဒ်သိးစီၤပၤဘၣ်. အဒီပုၢ်ဝဲၢ်သ့ၣ်တဖၣ်ဆၢထံၣ်အီၤဒ်သိးတၢ်မနုၤလဲၣ်, အတၢ်အိၣ်မူကဟးဂီၤ. ပမ့ၢ်တဲဝဲဒၣ်လၢအဖုၣ်န့ၣ် အဝဲသ့ၣ်အဲၣ်ဒိးမၤသံဝဲဒၣ်, ဒီးတကးဒံးဘၣ် ပမ့ၢ်သ့န့ၣ် ခီဖျိလၢအသူၣ်က့ၣ်သးကါစီၤယိၤသးအဃိဒီး အဝဲသ့ၣ်ပမ့ၢ်တဲဝဲဒၣ် ဖျောက်ကွံာ်ဝဲဒၣ်အသမိုင်း. အဂ့ၢ်ဒ်လဲၣ်, အဝဲသ့ၣ် ဆါကွံာ်ဝဲဒၣ် လၢပှၤအံၣ်ၡမၤလး, ပှၤအံၣ်ၡမၤလးဖိ, ပှၤအံၣ်ၡမၤအ့လးဖိအစုပူၤ, ဒီးမ့ၢ်တဲဒၣ် ဆါကွံာ်ဝဲဒၣ်, ဒီးပမ့ၢ်ဒွးဝဲဒၣ်လၢ အဝဲသ့ၣ်ဆၢထံၣ်ဝဲဒၣ်န့ၣ် ကမံၤညါဝဲဒၣ်ဒ်လဲၣ်. မ့ၢ်ပှၤတဂၤအံၤဒုးမး စီၤပၤဒ်တဲလၢၤတဂ့ၤ. အခဲအံၤဒုးမး ကဘၣ်မၤဝဲဒၣ်ပှၤတခီဘီမုၢ်တုၤပတဲဝဲဒၣ် ပှၤအဲၤကူပတူးဖိ, တၢ်လၢပှၤအဲၤကူပတူးဖိန့ၣ် အပှၤကလုာ်ဂၤလဲၤလိာ်န့ၣ် အဝဲသ့ၣ် မတၤမးအဝဲသ့ၣ် တဟ့ၣ်ဝဲအလီၢ်ဘၣ်. ဆိးက့စီၤယိၤသး မ့ၢ်လဲၤတုၤလၢအဲၤကူပတူး, စီၤပၤဒ်တဲတဂ့ၤ, ကဘၣ်လဲၤကဲဝဲဒၣ်ကုၢ်, ဒီးကုၢ်မးတကးဒံးဘၣ်, မ့ၢ်ဝဲဒၣ်ကုၢ်လၢ ပှၤအဲၤကူပတူးဖိအကုၢ်, လၢအဝဲဒၣ်ကမီၣ်ထီၣ်အခိၣ်ဒၣ်လဲာ် မီၣ်ထီၣ်ဝဲတသ့လၢၤနီတဘျီဘၣ်အဃိဒီး, ပမ့ၢ်တဲဝဲဒၣ် အဝဲသ့ၣ်အတၢ်ဆိကမိၣ်အံၤန့ၣ် မ့ၢ်တၢ်လၢဆၢထံၣ်ဝဲဒၣ် စီၤယိၤသးဒ်ကကဲထီၣ်ဝဲဒၣ် ပှၤတဂၤလၢကုၢ် လၢမီၣ်ထီၣ်အခိၣ်တဘူးလၢၤ, တၢ်မံမီၢ်လၢအတဲဝဲသ့ၣ်တဖၣ်န့ၣ် အဝဲသ့ၣ်မၤနၢၤဝဲဒၣ်န့ၣ်လီၤ. အဃိန့ၣ် ပမ့ၢ်ကွၢ်ဝဲဒၣ် စီၤယိၤသးအတၢ်လီၤဆီဝဲဒၣ်တခါ ဘၣ်မနုၤအဃိပၢ်အဲၣ်အီၤလဲၣ်. ပမ့ၢ်ကွၢ်ဝဲဒၣ် ဖဲ 37 န့ၣ် အပၢ်တဲအီၤ, နသးလဲၤကွၢ်နဝဲၢ်သ့ၣ်တဖၣ်, 37 ဆၢဖိ 12, 13 တုၤလၢ 15, 16 န့ၣ်, နသးလဲၤကွၢ်နဒီပုၢ်ဝဲၢ်သ့ၣ်တဖၣ် မ့ၢ်အကွၢ်သိအဆင်ပြေကစီဒီဧါ. ဖဲန့ၣ်ပထံၣ်ဘၣ်ဒၣ်လၢအဝဲဒၣ်လဲၤ, အပၢ်တဲအီၤရှက့ၣ်, ဒီးလဲၤဝဲဒၣ်လၢရှက့ၣ်န့ၣ်တထံၣ်ဝဲဒၣ်ဘၣ်. မ့မ့ၢ်ပဝဲဖဲက့ၤလီၤ. အပၢ်ဧၢတအိၣ်ဘၣ်, နဖိတဂီၤန့ၣ် အဝဲသ့ၣ်တကွၢ်သိဖဲန့ၣ်ဘၣ်, ဖဲက့ၤလီၤ. ဘၣ်ဆၣ်အဝဲဒၣ်ဟးသံကွၢ်ဝဲဒၣ်, တမ့ၢ်ဘၣ်ယဝဲၢ်တဂီၤအံၤ, သုထံၣ်ဘၣ်အလဲၤကွၢ်သိပျဲၢ်, ပှၤတဖုစီၤယၤကိာ်ဖိတဂ့ၤ, အါတဲဒၣ်, ပနၢ်ဟူတဲလီၤအသး လၢကလဲၤဝဲဒၣ်ဆူဒိသၣ်န့ၣ်လီၤ. ဆိဒီး ဖဲအဆၢဖိ 17 လဲၤဝဲဒၣ်ဆူဒိသၣ်လီၤ. ပမ့ၢ်ကွၢ်ဝဲဒၣ်ရှက့ၣ် ဒီးဒိသၣ်န့ၣ် တၢ်ဒ့စၢၤယံာ်ဝဲဒၣ် 15 မံးလးညါ, မ့မ့ၢ်ယၤနၤနသးကလဲၤဧါ. စီၤယိၤသးအပၢ်အဲၣ်အီၤန့ၣ် မ့ၢ်လၢပှၤတဂၤလၢအဝဲဒၣ်ဒိကနၣ်ဝဲဒၣ် အပၢ်ကလုၢ်, ဒီးမ့ၢ်ပှၤတဂၤလၢ ဒ်အပၢ်တဲအီၤအသိးန့ၣ် အဝဲဒၣ်မၤဝဲလီၤ. အဃိန့ၣ် တနံၤညါအံၤ အဝဲမ့ၢ်ပှၤတဂၤလၢအဒိကနၣ်အပၢ်အကလုၢ်အဃိဒီးလဲၤဝဲဒၣ်န့ၣ်, ဖဲအဝဲလဲၤဝဲဒၣ်ဒီး အဒီပုၢ်ဝဲၢ်သ့ၣ်တဖၣ်ထံၣ်အီၤ, အဝဲဒၣ်ထံၣ်ဒီပုၢ်ဝဲၢ်သးခု, ဘၣ်ဆၣ်ဒီပုၢ်ဝဲၢ်သ့ၣ်တဖၣ်ထံၣ်အီၤဘၣ်မနုၤလဲၣ် အသးက့ၣ်အီၤ. အဃိန့ၣ် ပသးဖးကွၢ်, ပထံၣ်ဘၣ်ဝဲဒၣ် အဝဲသ့ၣ်တဖၣ်ကူၣ်ဝဲဒၣ်ဒ်လဲၣ် ဆိုတော့ ပကဖးသကိးနီၤ, ပမၤလိလံာ်စီဆှံ 1 မိၤၡ့ ဆၢဖးဒိၣ် 37 ဒီးအဆၢဖိ 19, 20, 17, 20 န့ၣ် ပမ့ၢ်ကွၢ်ဖဲန့ၣ် ပကထံၣ်ဘၣ်ဝဲဒၣ် အဒီပုၢ်ဝဲၢ်သ့ၣ်တဖၣ်အတၢ်သးက့ၣ်အီၤဂ့ၢ် ပဖးသကိးသ့လီၤ. တဲဝဲဒၣ်ဒ်လဲၣ်, ဒီးကတိၤလိာ်အသးဒီးစံးဝဲဒၣ်, ကွၢ်ကွၢ်, တၢ်မံမီၢ်အကစၢ်တဂၤဟဲဝဲလီၤ. ဒီးခဲကနံၣ်အံၤဟဲမီၢ်, မၤသံသကိးအီၤ, ဒီးတ့ၢ်လီၤကွံာ်အီၤလၢတၢ်ပူၤတပူၤပူၤတက့ၢ်. ဒီးပကစံးလၢဆၣ်ဖိကီၢ်ဖိအအၢတဒုအီၣ်ကွံာ်အီၤ, ဒီးအတၢ်မံမီၢ်တဖၣ်ကကဲထီၣ်ဒ်လဲၣ်ဒ်လဲၣ်န့ၣ် ပကထံၣ်ဘၣ်အီၤလီၤ. အက့အဝဲသ့ၣ်တဖၣ်ကွၢ်ဝဲဒၣ်စီၤယိၤသးတလိၣ်ဘၣ်န့ၣ်လၢတၢ်မနုၤလဲၣ်, အဝဲဒၣ်မံမီၢ်ဝဲဒၣ်လၢကကဲထီၣ်ဘၣ်စီၤပၤလီၤ. အဃိန့ၣ် ပကမၤသံအီၤ ပကတ့ၢ်လီၤလၢထံပူၤ အတၢ်မံမီၢ် ကကဲထီၣ်ဒ်လဲၣ်. အဃိန့ၣ် မ့ၢ်တၢ်တခါလၢပဝဲသ့ၣ်တဖၣ်ပဘၣ်ဆိကမိၣ်ဝဲဒၣ်, အဂ့ၢ်ဒ်လဲၣ် တုၤနသးက့ၣ်တၢ်လံန့ၣ် ပထံၣ်ဘၣ်လၢတၢ်မနုၤလဲၣ်, ကူၣ်အၢတၢ်, ဆၢမၤသံတၢ်, ဆၢမၤကီမၤခဲဝဲဒၣ် စီၤယိၤသးန့ၣ်လီၤ. အဃိယဖးဘၣ်ဒၣ် Hitler အဝဲဒၣ်ဘၣ်မနုၤအဃိကဲထီၣ်ဝဲဒၣ် Nazi, ဒီးဘၣ်မၤသံပသ့ဝဲဒၣ်ပှၤယူဒၤဖိသ့ၣ်တဖၣ်ထဲလဲၣ်န့ၣ်, ဖဲအဝဲဆံးဒံးအခါန့ၣ် ဖှီၣ်နၤဧိၤ, အဝဲဒၣ်မံလဲၤဃ့အီၣ်တၢ်လၢ ကျးတဖျၢၣ်ဒီးပှၤနီၣ်ဂံၢ်အီၤ, ဒီးအါတက့ၢ်ပှၤဆါအီၣ်တၢ်န့ၣ်မ့ၢ်ဒၣ်ပှၤယူဒၤဖိသ့ၣ်တဖၣ်လၢပကိး Jew, အဃိအဝဲမၤတဂၤအံၤ တနံၤသုကသ့ၣ်ညါဘၣ်ယဂ့ၤ. အဃိဖဲအဝဲကဲထီၣ်တၢ်ခိၣ်တၢ်နၢ်မၤသံတကလုာ်နၤဝဲဒၣ် ပှၤယူဒၤဖိသ့ၣ်တဖၣ်လၢတၢ်အညိတခါအံၤလီၤ. အဃိတနံၤအံၤတၢ်လၢတၢ်သးက့ၣ်န့ၣ် ဟဲလၢပလဲၣ်ဒ်ပတဲတဘၣ်. ဘၣ်ဆၣ်မ့ၢ်တၢ်တခါလၢ နးမး တုၤလၢဟဲနုာ်လၢပပူၤန့ၣ်လီၤ. စီၤပံးပထံၣ်ဘၣ်ဒၣ်လၢမနုၤလဲၣ်, ဆါကွံာ်ဝဲဒၣ်အပုၢ်, ဆါကွံာ်ဝဲဒၣ်ဘျီန့ၣ် ကလဲၤကဲမဆါကုၢ်, နးနးယၤယၤ, နဒီပုၢ်ဝဲၢ်ကဒဲကဒဲ, နဆၢထံၣ်အီၤဒ်ကုၢ်, နဆၢထံၣ်အီၤဒ်ပှၤအကုၢ်အပှၤ, မ့ၢ်နဆၢထံၣ်အီၤ နဆၢထံၣ်မှံတဘျီဘျီ, မ့ၢ်ပှၤဒီပုၢ်ဝဲၢ်သ့ၣ်တဖုဒုး အဝဲဒၣ်ဆၢထံၣ်ဝဲဒၣ် ဒ်အမ့ၢ်ဝဲဒၣ်ကုၢ်န့ၣ်လီၤ. ဘၣ်ဆၣ်ပဝဲသ့ၣ်တဖၣ် ပမ့ၢ်ဖးဝဲဒၣ် 39 မူကၢၢ်အဆၢဖိ 2, 3, 4 တုၤလၢ 6 န့ၣ် ပကဖးကွၢ်, ဖဲန့ၣ်ပထံၣ်ဘၣ်တၢ်မနုၤမၤသးလဲၣ်. တဲဝဲဒၣ်ဒ်လဲၣ်, 34 ဆၢဖိ 2 တုၤလၢ 6 န့ၣ်တဲလဲၣ်, ဒီးယွၤအိၣ်ဒီးစီၤယိၤသး, ဒီးမ့ၢ်ပှၤလၢအတၢ်မၤကဲထီၣ်တၢ်လီၤ. ဒီးအိၣ်ဝဲလၢအကစၢ်ပှၤအဲၤကူပတူးဖိအဟံၣ်ပူၤလီၤ. ဒီးအကစၢ်ထံၣ်ဘၣ်ဝဲလၢ ယွၤအိၣ်ဒီးအီၤ, ဒီးလၢယွၤဒုးကဲထီၣ်အတၢ်မၤလၢအစုပူၤခဲလၢာ်လီၤ. ဒီးစီၤယိၤသးဘၣ်ဘျုးဘၣ်ဖှိၣ်လၢအမဲာ်, ဒီးမၤအီၤလၢအခ့အပှၤအတၢ်လီၤ. ဒီးအဝဲဒၣ်ပာ်အီၤလၢပှၤဟံၣ်ဖိအခိၣ်, ဒီးကယဲၢ်တၢ်အိၣ်ဒီးအီၤန့ၣ် ပာ်ဝဲလၢအစုပူၤခဲလၢာ်လီၤ. ဒီးတၢ်မၤသးဖဲအပာ်အီၤလၢအပှၤဟံၣ်ဖိအခိၣ်, ဒီးလၢတၢ်အိၣ်ဒီးအီၤခဲလၢာ်အခိၣ်လံၤလံၤန့ၣ်, ယွၤဆိၣ်ဂ့ၤအဲၤကူပတူးဖိအဟံၣ်လၢစီၤယိၤသးအဃိလီၤ. ဒီးယွၤအတၢ်ဆိၣ်ဂ့ၤဘၣ်ကယဲၢ်တၢ်လၢအအိၣ်ဒီးအီၤလၢဟံၣ်ပူၤ, ဒီးလၢအအိၣ်လၢခိခဲလၢာ်လီၤ. ဒီးပာ်လီၤတဲာ်ကယဲၢ်တၢ်လၢအအိၣ်ဒီးအီၤခဲလၢာ် လၢစီၤယိၤသးအစုပူၤ, ဒီးတသ့ၣ်ညါဘၣ်တၢ်အိၣ်ဒီးအီၤနီတမံၤဘၣ်, သ့ၣ်ညါထဲတၢ်အီၣ်လၢအအီၣ်ဝဲလီၤ. ဒီးစီၤယိၤသးအက့ၢ်အဂီၤဂ့ၤ, ဒီးပကွၢ်အီၤဂ့ၤမး. မတၤဆၢဂ့ၤအီၤလဲၣ်. အဒီပုၢ်ဝဲၢ်ဆၢဂ့ၤအီၤဧါ, အဒီပုၢ်ဝဲၢ်အိၣ်ဒီးအီၤဧါ, အတၢ်ဆါကွံာ်အီၤ, အတၢ်ဆၢသံအီၤ, ဘၣ်ဆၣ်လီၤကမၢကမၣ်ဒီး အဒီပုၢ်ဝဲၢ်မ့ၢ်တဆၢအိၣ်ဒီးအီၤ, အဒီပုၢ်ဝဲၢ်မ့ၢ်တအဲၣ်အီၤဘၣ်ဆၣ်, မတၤအိၣ်ဒီးအီၤလဲၣ်. ကွၢ်လံာ်စီဆှံ 2, 3, 4, 5 ကိးဆၢဒဲး, ကစၢ်ယွၤအိၣ်ဒီးစီၤယိၤသးလီၤ. လၢအကတၢၢ်န့ၣ် အဝဲ conclude ဝဲဖဲအဆၢဖိ 6 ကတၢၢ်တဲလဲၣ်, ပကွၢ်အီၤဂ့ၤလီၤ. ကုၢ်န့ၣ်နကွၢ်ကဂ့ၤတဘျီဘျီန့ၣ် ဘၣ်ဆၣ်တနံၤညါအံၤန့ၣ် ပထံၣ်ဘၣ်လၢကစၢ်ယွၤအိၣ်ဒီးအီၤ လဲၤတုၤအလီၢ်ဘၣ်ဘျုးနၤ, တကးဒံးဘၣ်ကဲဘၣ်ဟံၣ်အခိၣ် တုၤဒၣ်လဲာ် ပထံၣ်ဘၣ်ဝဲဒၣ်လၢ တဲဝဲဒၣ် နကွၢ်အီၤဂ့ၤမးလီၤ. အဃိန့ၣ် ပထံၣ်ဘၣ်ဝဲဒၣ်တၢ်လီၤဆီတခါ လၢစီၤယိၤသး အဒီပုၢ်ဝဲၢ်သ့ၣ်တဖၣ်ဒ်ကူၣ်အီၤအမျိုးမျိုးလီၤ. ဒ်သိးကဟါမၢ်, ဒ်သိးအတၢ်မံမီၢ်ကလီၤဖျုကွံာ်, ကလဲၤကဲဘၣ်ကုၢ်, ဒီးပှၤမၤဟးဂီၤလီၤ ပမ့ၢ်တဲအီၤ ဘၣ်ဆၣ် ဖဲအဝဲလဲၤဝဲဒၣ်အလီၢ် တတီၤဂ့ၤတတီၤဂ့ၤန့ၣ် ပထံၣ်ဘၣ်လၢကစၢ်ယွၤအိၣ်ဒီးအီၤ, ကစၢ်ယွၤဆိၣ်ဂ့ၤအီၤ, ဒီးကစၢ်ယွၤဒုးဘၣ်ဘျုးဘၣ်ဖှိၣ်အီၤ, ဒီးနကွၢ်အီၤန့ၣ် တဂၤလၢကုၢ်ဖဲန့ၣ်နကွၢ်အီၤဒ်လဲၣ်, ဂ့ၤမးလီၤ. အဃိတနံၤအံၤ ပဝဲသ့ၣ်တဖၣ်တနီၤနီၤ, ပဝဲပှၤတနီၤနီၤ ပအိၣ်ဒီးပတၢ်တိာ်လၢအဂ့ၤ, ဘၣ်ဆၣ်ပှၤတဆၢထံၣ်ပှၤဒ်ပတၢ်တိာ်အသိးဘၣ်. ပှၤဆၢထံၣ်လၢပကဲထီၣ်ဒ်အံၤ ပပဝးပျဲၢ်, ဘၣ်ဆၣ်တၢ်လၢပှၤကညီန့ၣ် ပှၤဆါအီၤသ့ဒၣ်နနီၢ်ခိလီၤ. နတၢ်ကူၣ်လၢကစၢ်ယွၤကူၣ်န့ၣ် သုကနၣ်ပှၤဆါအီၤသ့ဧါ. ကစၢ်ယွၤတိာ်ပာ်တၢ်လၢနဂီၢ်န့ၣ် ပှၤဆါအီၤသ့ဧါ. ကစၢ်ယွၤအီၤကဆါအီၤနၤ, တဆါအီၤနၤဘၣ်. အဃိန့ၣ် တနံၤအံၤ ပှၤကညီကမၤအီၤဒ်လဲၣ်ဒ်လဲၣ်, တၢ်လၢစီၤယိၤသးန့ၣ် ဘၣ်အိၣ်မူဝဲဒၣ်လၢပှၤကညီအကြိုက်, အကြိုက်အဂီၢ် အဝဲအကြိုက်အိၣ်မူဝဲတဖျါ, တၢ်လၢအဝဲကြိုက်တဲဝဲ ဘၣ်ဆၣ်ဘၣ်အိၣ်မူဝဲဒၣ်ပှၤကညီအကြိုက်, ဘၣ်ဆၣ်လၢအဝဲအိၣ်မူဝဲဒၣ်ပှၤကညီအကြိုက်ဒၣ်လဲာ်န့ၣ်, မ့ၢ်ပှၤတဂၤလၢအဝဲဒၣ်အိၣ်ဒီးကစၢ်ယွၤအဃိန့ၣ်, ကစၢ်ယွၤအိၣ်ဒီးအီၤလၢအတုၤဝဲတၢ်လီၢ်တတီၤဂ့ၤတတီၤဂ့ၤလီၤ. ပမ့ၢ်ကွၢ်အဘူးကတၢၢ် အဝဲသ့ၣ်တဖၣ်တ့ၢ်လီၤလၢထံပူၤ, တၢ်လၢအံၣ်စရ့လးန့ၣ် ထံပူၤအိၣ်ဝဲဒၣ်ခံမျိုး, ထံပူၤတၢတမျိုးန့ၣ် မ့ၢ်ဝဲဒၣ်ထံပူၤလၢစီၤယၤ, စီၤအံၤစဲး, စီၤအၤဘြၤဟၣ်သ့ၣ်တဖၣ်ခူၣ်ဝဲကိးဒၣ်ထံမူအပူၤ, အဝဲသ့ၣ်တဖၣ်ဒ်န့ၣ် မ့ၢ်ထံတခါလၢထံအိၣ်, ဘၣ်ဆၣ်ထံအိၣ်ဝဲဒၣ်ခံမျိုးတမျိုးန့ၣ် ကိးဒၣ်လၢတၢ်ပူၤ, ပှၤခူၣ်ဝဲဒၣ် ဘၣ်ဆၣ်ထံအိၣ်ဒၣ်လၢတၢ်စူၤခါလီၤ. တၢ်ကိၢ်ခါထံတအိၣ်ဘၣ်. စီၤအဝဲသ့ၣ်တဖၣ်ခူၣ်လီၤဒၣ်မနုၤလဲၣ်, အခီပညီန့ၣ် အဝဲသ့ၣ်ကမၤသံဝဲဒၣ်ပှၤတဂၤအံၤလီၤ. ဘၣ်ဆၣ်ဖဲစီၤယိၤသးအိၣ်လၢတၢ်ပူၤဒီးကိးမၤစၢၤယၤ မၤစၢၤယၤတခါန့ၣ် ဖဲန့ၣ်အဝဲသ့ၣ်တဖၣ်ဘၣ်မနုၤလဲၣ်, အီၣ်ဃံတဘ့ၣ်န့ၣ်ဘၣ်မၤဝဲဒ်လဲၣ်. ဟူဝဲလၢတၢ်မနုၤလဲၣ်, သိဖိအသွံၣ်, အီၣ်ဃံတဘ့ၣ်န့ၣ် အဝဲသ့ၣ်န့ၢ်လီၤဝဲဒၣ်လၢတၢ်သွံၣ်တခါအံၤ အါယၤပါယၤလီၤ. လၢန့ၣ်အီၤကိးမၤစၢၤယၤလံအီၤန့ၣ် နံၤကဝဲၢ်ပျီၢ်ကဒီးလၢအတၢ်တိာ်လၢပှဲၤလံ. အဃိတၢ်တိာ်တၢတခါ စီၤယိၤသးအအီၣ်ဃံဘၣ်တၢ်မၤအီၤဒ်လဲၣ်. တၢ်မၤဘၣ်အၢအီၤလၢတၢ်သွံၣ်, ဒ်သိးအဝဲဒၣ်ကဟါမၢ်ကွံာ်ဝဲဒၣ်န့ၣ်လီၤ. ဘၣ်ဆၣ်တၢ်လၢကစၢ်ယွၤအတၢ်ရဲၣ်တၢ်ကျဲၤန့ၣ် တမ့ၢ်လၢစီၤယိၤသးအိၣ် 17 နံၣ်မးဘၣ်နီၤ. ပမ့ၢ်ကွၢ်ထါစံးထီၣ်ပတြၢၤတကယၤ 39 ဆၢဖိ 16 န့ၣ် လၢနအိၣ်လၢမိၢ်ဒၢလီၢ်ပူၤလံၤလံၤ, နမ့ၢ်တၢ်တလိၣ်အဆၢကတီၢ်ဒၣ်လဲာ်န့ၣ်, ယသ့ၣ်ညါနမုၢ်နံၤမုၢ်သီခဲလၢာ်အဃိန့ၣ်, တၢ်လၢပှၤအံၣ်ၡမၤအံလးဖိလၢအဟးပှ့ၤကုၢ်န့ၣ် အဝဲသ့ၣ်ဟးတရံး 3 နံၣ်မးတဘျီ အဝဲသ့ၣ်ဟဲတုၤဝဲဒၣ်လၢဒိသၣ်လီၤ. 3 နံၣ်မးတဘျီ, စီၤယိၤသး, ပှၤမ့ၢ်တ့ၢ်လီၤဘၣ်ဖုးအီၤလၢထံပူၤလၢတမ့ၢ်ဝဲဒၣ်နံၣ်လၢပှၤအံၣ်ၡမၤအံလးဖိသ့ၣ်တဖၣ်ဟဲတုၤန့ၣ် ကသံလၢထံပူၤလီၤ. ဘၣ်ဆၣ်တနံၤညါအံၤ ပှၤကညီဒ်ဆၢသံနၤ, ပှၤကညီဒ်ဆၢနံၤကယၤနံၤနၤ, ထဲလဲၣ်ထဲလဲၣ်ဘၣ်ဆၣ် ကစၢ်ယွၤအိၣ်ဒီးအတၢ်သုးတၢ်ကျဲၤ လၢအကျဲဝဲဒၣ် လၢပှၤကညီနၢ်တပၢၢ်ဘၣ်န့ၣ် အိၣ်ဝဲဒၣ် လၢပှၤကညီအတၢ်သုးတၢ်ကျဲၤအလီၢ်ခံန့ၣ်လီၤန့ၣ်, မ့ၢ်တၢ်ဂ့ၢ်တၢတခါ လၢပှၤကမၤဘၣ်အၢမဆါပအီကံ, ပှၤကမၤဘၣ်အၢမဆါပတၢ်အိၣ်မူပတၢ်မံမီၢ်မဆါ, ကစၢ်ယွၤအဝဲဒၣ် တဟ့ၣ်ဝဲဒၣ်အခွဲးလၢ နတၢ်မ့ၢ်တၢ်ဒ် ပှၤဆါအီၤတသ့ဘၣ်န့ၣ် မ့ၢ်တၢ်တခါလၢပထံၣ်ဘၣ်ဝဲဒၣ် လၢတၢ်ဂ့ၢ်တၢတခါအပူၤန့ၣ်လီၤ. တၢ်ဂ့ၢ်ခံခါတခါ ပကဖးသကိး 37, 39 ဆၢဖိ 7 တုၤလၢ 10 န့ၣ် ပကထံၣ်ဝဲဒၣ် မ့ၢ်တၢ်မနုၤအဂ့ၢ်အကျိၤလဲၣ်. ဖးကွၢ်, ဒီးတၢ်မၤအသး လၢတၢ်တဖၣ်န့ၣ်အလီၢ်ခံ, အကစၢ်အမါတဂၤ ဒိးထီၣ်အမဲာ်လၢစီၤယိၤသးအအိၣ်, ဒီးစံးဝဲဒၣ်, မံဃုာ်ဒီးယၤတက့ၢ်. ဒီးဂ့ၢ်လိာ်ဝဲ, ဒီးစံးဘၣ်အကစၢ်အမါ, ကွၢ်ကွၢ်, ယကစၢ်တသ့ၣ်ညါဘၣ်တၢ်အိၣ်ဒီးယၤလၢဟံၣ်ပူၤ, ဒီးပာ်လီၤတဲာ်ကယဲၢ်တၢ်လၢအအိၣ်ဒီးအီၤ လၢယစုပူၤခဲလၢာ်လံ. တၢ်ဒိးန့ၢ်ယၤလၢဟံၣ်ပူၤအံၤ တအိၣ်ဘၣ်, ဒီးတတြီဃာ်ဘၣ်တၢ်လၢယၤနီတမံၤဘၣ်. တြီဃာ်ထဲနၤတဂၤဧိၤ, လၢနမ့ၢ်အမါအဃိလီၤ. ဒီးယကမၤတၢ်အၢတၢ်သီအဒိၣ်အယိာ်တမံၤအံၤ, ဒီးမၤကမၣ်ဘၣ်ယွၤဒ်လဲၣ်. ဒီးတၢ်မၤအသးဖဲအကတိၤတၢ်ဒီးစီၤယိၤသး တနံၤဘၣ်တနံၤ, တနံၤဘၣ်တနံၤဒီး, မံလၢအကပၤမ့ၢ်ဂ့ၤ, အိၣ်ဒီးအီၤမ့ၢ်ဂ့ၤ, တကနၣ်ဘၣ်အကလုၢ်ဘၣ်. ဖးဆဲးဖးစံးတၢ်န့ၣ်လဲၣ်. ဒီးတၢ်မၤအသးလၢဖဲအက တိၢ်န့ၢ်ဃၣ်ဃၣ်, စီၤယိၤသးလဲၤနုာ်လၢဟံၣ်ပူၤ, ဒ်သိးအကမၤတၢ်မၤ, ဒီးဟံၣ်ဖိပိာ်ခွါတအိၣ်ဘၣ်လၢဟံၣ်ပူၤနီတဂၤဘၣ်. ဒီးအဝဲဒၣ်ဖီၣ်န့ၢ်အီၤလၢအယၣ်, ဒီးစံးဝဲဒၣ်, မံဃုာ်ဒီးယၤတက့ၢ်. ဒီးလဲၤသဒၣ်အယၣ်လၢအစုပူၤဒီးဃ့ၢ်ဝဲ, ဒီးဟးဂီၤဝဲဆူခိလီၤ. တၢ်ဂ့ၢ်ခံခါတခါ လၢပမၤလိန့ၢ်ဘၣ်န့ၣ် စီၤယိၤသးသိၣ်လိပှၤလၢတၢ်ကီတၢ်ခဲအဆၢကတီၢ်န့ၣ် မ့ၢ်ဒၣ်တၢ်ဃ့ၢ်ထူၣ်ဖျဲးလၢသွံၣ်ထံတၢ်လ့ပစီချဲန့ၣ် မ့ၢ်တၢ်အဂ့ၤကတၢၢ်လၢပဟးဆှဲးတၢ်အၢလီၤ. မုၢ်ကအဒီပုၢ်ဝဲၢ်သ့ၣ်တဖၣ်မၤဟးဂီၤတၢ်မနုၤလဲၣ်. အဝဲဒၣ်အနီၢ်ခိ, နီၢ်အတၢ်မံမီၢ်တမ့ၢ်, ကဲ, အဝဲဒၣ်လဲၤတုၤလၢစီၤပူၤတံဖၣ်အဟံၣ်ဟိးထီၣ်လံဧါ. ဖဲပထံၣ်ဘၣ်ဒီးလၢတၢ်မနုၤလဲၣ်, စီၤပူၤတံဖၣ်အမါန့ၣ် တၢ်ပှၤ 17 နံၣ်တဂၤ နဆိကမိၣ်ကွၢ် သွံၣ်ထံဆူၣ်ဒိၣ်တၢ်ဂ့ၤဒိၣ်ထီၣ်သီ, စရီဖဲန့ၣ် ပထံၣ်ဘၣ်ဝဲဒၣ် ပှၤအမါတဂၤအံၤန့ၣ် အတၢ်ဟဲလ့ပစီန့ၣ် အဝဲဒၣ်လၢတၢ်ကူၣ်သ့န့ၣ် အိၣ်ဝဲဒၣ်လၢအယံၤလီၤ. ဟးဆှဲးဝဲဒၣ်ယံာ်ယံာ်န့ၣ်လီၤ. ဘၣ်ဆၣ် အဝဲဒၣ်တၢ်လ့ပစီတခါအံၤ ဒ်ယံာ်မၤသးဒ်လဲၣ်. ဒ်ဆူၣ်ထီၣ် ဒ်ဆူၣ်ထီၣ်ဆိ, မုၢ်ကတၢ်လ့ပစီလၢနီၢ်ခိစီၤယိၤသးမၤအီၤနၢၤ, အကဟဲအသီတခါတၢ်မနုၤလဲၣ်. နီၢ်သး, စီၤနီၢ်သးတၢ်လ့ပစီလၢကမၤဟးဂီၤအီၤန့ၣ် စီၤယိၤသးဟ့ၣ်ပှၤတၢ်အဒိလၢတၢ်မနုၤလဲၣ်, ဂဲၤဆၢထၢၣ်ဃ့ၢ်လီၤ. အဒီပုၢ်ဝဲၢ်မုၣ်အိၣ်တဂၤ, အဝဲလဲၤမၤတၢ်လၢထံဂၤကီၢ်ဂၤ, ဒီးအကစၢ်န့ၣ် ကွၢ်အီၤဂ့ၤန့ၣ်, ဒီးကွၢ်အီၤဂ့ၤ အဝဲန့ၣ်မ့ၢ်ပှၤယိယိဖိတချုးမ့ၢ်ဘါယွၤ, ပှၤယိယိသးသးလၢမ့ၢ်ပှၤကတိၤတၢ်လီၢ်အကီၢ်တသ့စါ, ဖဲန့ၣ်အကစၢ်န့ၣ် အတၢ်ကူၣ်အၢအီၤ, ဒီးတဲအီၤ ယကွၢ်န့ၣ် နဂံၢ်နဘါန့ၣ်လိၣ်ဝဲဒၣ်, အဃိန့ၣ် အိၣ်ကသံၣ်တခါအံၤ, အဝဲနမ့ၢ်အိၣ်န့ၣ် နဂံၢ်နဘါပှဲၤလီၤ. ဖဲန့ၣ်အဝဲသ့ၣ်နီၣ်ဝဲဒၣ်လၢအမိၢ်, ဟ့ၣ် ယဲယဟဲအိၣ်ဘၣ်လၢ နိုင်ငံခြား န့ၣ် ကသံၣ်ကသီတခါအံၤတလိၣ်ဘၣ်, ယကဘၣ်ဆှၢန့ၢ်ယမိၢ်, ဒီးအဝဲဒၣ်မ့ၢ်တဲလၢအဖုၣ်န့ၣ်, မ့ၢ်ကအကစၢ်တဂၤဟ့ၣ်အီၤကသံၣ်တခါအံၤန့ၣ်, အဝဲဒၣ်ဆှၢဝဲဒၣ်လၢအမိၢ်အအိၣ်လီၤ. တၢ်လီၤကမၢကမၣ်တခါန့ၣ်, အမိၢ်န့ၣ် ဖဲအအိၣ်ကသံၣ်ဖီၣ်တခါအံၤ, ကွဲးန့ၢ်အဖိမုၣ်အလံာ်, ဖိမုၣ်ဧၢ, နဆှၢန့ၢ်ယၤကသံၣ်ဖီၣ်မနုၤက ယအိၣ်ယမံဒီနၤတန့ၢ်ဘၣ်, တၢ်မိၣ်ဟူးဂဲၤဟူးဂဲၤအသးဒီနၤလီၤ. ဖဲန့ၣ်န့ၣ် အဝဲလၢခံက့ၤဃုသ့ၣ်ညါဝဲဒၣ် ကသံၣ်လၢအကစၢ်ဟ့ၣ်အီၤလၢ အိၣ် နမ့ၢ်အိၣ်နကမၤန့ၢ်တၢ်ဂံၢ်တၢ်ဘါန့ၣ်, မ့ၢ်ဒၣ်တၢ်ဟ့ၣ်ဂံၢ်ဟ့ၣ်ဘါဝဲဒၣ် တၢ်မုာ်ဖံးမုာ်ညၣ်အကသံၣ်အီၤ. ဘၣ်ဆၣ်ပှၤတဂၤလၢဘၣ်မနုၤလဲၣ်, အလဲၤတၢ်ဒီးကစၢ်ယွၤ, အဝဲတအိၣ်ဘၣ်ဝဲနီတခွးဖိ အကစၢ်ဒၣ်လဲာ် ကမၢကမၣ်တၢ်တဂၤအံၤအိၣ်ကသံၣ်ယဲၢ်သးန့ၣ်, ဘၣ်မနုၤအဃိ အပုံစံတပြောင်းလဲန့ၣ်, မ့ၢ်တၢ်တခါ လၢအဝဲဒၣ်အုၣ်က့ၤသးဒီးပနၢ်ဟူဒီးပဘၣ်ဒီးဃဲးအီၤလီၤ. အဃိန့ၣ် တနံၤညါအံၤန့ၣ် ပထံၣ်ဘၣ်လၢစီၤယိၤသး အဝဲဒၣ်န့ၣ် တၢ်လ့ပစီဖဲပထံၣ်ဘၣ်လၢတၢ်မနုၤလဲၣ်, တဲဝဲဒၣ်ဟံၣ်ဒီတဖျၢၣ်န့ၣ် ယကစၢ်န့ၣ် အါယၤလၢာ်လံ, အိၣ်တ့ၢ်ဒီးနၤတဂၤလီၤ လၢနမ့ၢ်အမါအဃိ, ဒီးယကမၤကမၣ်ကစၢ်ယွၤ, ဒီးမၤတၢ်အၢတၢ်သီဒိၣ်ဒိၣ်မုၢ်မုၢ်တမံၤအံၤဒုးယတမၤဘၣ်. စီၤပထံၣ်ဘၣ်ဝဲဒၣ် တၢ်လ့ပစီသ့ၣ်တဖၣ်အံၤ အတၢ်ဟဲမံလၢအဃၢၤ, အတၢ်အိၣ်ဝဲဒၣ်လၢအကပၤ, ဒီးအတၢ်ကွဲန့ၢ်လွဲန့ၢ်အီၤကိးမုၢ်နံၤလီၤ. လၢလံာ်စီဆှံပူၤန့ၣ် ပှၤနစၤရံ, တၢ်လၢပှၤနစၤရံဖိန့ၣ် မ့ၢ်ပှၤလၢဘၣ်တၢ်ဃုထၢအီၤ လၢမိၢ်ဒၢလီၢ်ပူၤလံၤလံၤလီၤ. အဝဲသ့ၣ်န့ၣ် တဘၣ်အိၣ်သံဘၣ်, တဘၣ်တံၢ်အခိၣ်သူဘၣ်, တဘၣ်မၤကမၣ်ကစၢ်ယွၤအတၢ်သိၣ်တၢ်သီဘၣ်. လၢလံာ်စီဆှံပူၤ ပှၤအဂံၢ်ဆူၣ်ကတၢၢ် မ့ၢ်စီၤၡံၣ်ၡိၣ်လီၤ. ဘၣ်ဆၣ်စီၤၡံၣ်ၡိၣ် အဂံၢ်ဆူၣ်ဘါဆူၣ်အံၤန့ၣ် ပှၤလၢသ့ၣ်ညါအီၤအဆိကတၢၢ်န့ၣ် မ့ၢ်ဒၣ်ပိာ်မုၣ်တဂၤ လၢအဝဲအိၣ်လၢအကပၤ, အဝဲပာ်အီၤဒ်အမါတဂၤလၢ တဲပျးယၤနတၢ်ဂံၢ်ဆူၣ်ဘါဆူၣ်, နတဲနအဲၣ်ယၤဆိ စီၤၡံၣ်ၡိၣ် ဂံၢ်ဆူၣ်ဘါဆူၣ်ဖးဒိၣ် ဒီးမ့ၢ်ယွၤအပှၤဃုထၢအဃိန့ၣ် အဝဲတဲဝဲဒၣ်, နမ့ၢ်ထါယခိၣ်လၢ အန့ၣ်ထးနွံဘိၣ်န့ၣ် ယဂံၢ်ယဘါတအိၣ်လၢၤဘၣ်. ဘၣ်ဆၣ်အမါန့ၣ် အတၢ်အိၣ်လၢ နတအဲၣ်ယၤဘၣ်, နတဲနအဲၣ်ယၤ. ဖဲန့ၣ်ပထံၣ်ဘၣ်ဝဲဒၣ် မတၤမးဒုးစီဆှံယိာ်တနၢၤ ဘၣ်ဆၣ်တၢ်အိၣ်လၢအကပၤ လၢအမ့ၢ်ဒၣ်အမါလၢနီၢ်ဒလံလးန့ၣ်, အဃိ ပဝဲပလဲၤထီၣ်လံာ်စီဆှံကၠိအခါဒုး ပသရၣ်ကၠိခိၣ်တဲဝဲ တၢ်လၢတၢ်လ့ပစီန့ၣ် တဘၣ်အိၣ်လၢအခိၣ်ဒူတဂ့ၤ, တဘၣ်တၤတၢ်ဒီးတဂ့ၤ. အဃိန့ၣ် ပသရၣ်ကၠိခိၣ်တဲဝဲဒၣ်ဒ်လဲၣ်. နီၢ်ဒလံလးကွၢ်ထီၣ်ဝဲဒၣ် စီၤၡံၣ်ၡိၣ်အမဲာ်ဖိလၢမဲာ်ချံဖိပ့ၤကလါပ့ၤကလါလီၤတဲဒၣ်, ၡိၣ်ၡိၣ်, နလီအီၣ်ယၤနၤလဲၣ်. စီၤၡံၣ်ၡိၣ်တူၢ်တပှဲၤ, စီၤၡံၣ်ၡိၣ်တူၢ်တပှဲၤ. အက့စ့ၢ်ကီး ယဆိကမိၣ်စီၤယိၤသးန့ၣ်, စီၤပူၤတံၤဖၣ်အမါကကိး ယီဖိ, ယီယီ, အဃိန့ၣ် ယဆိကမိၣ် မၤတဂ့ၤနၤ, တၢ်တခါအံၤ ပမၤတနၢၤဘၣ်. အဃိန့ၣ် ပထံၣ်ဘၣ်လၢတၢ်မနုၤလဲၣ်, အဝဲဒၣ် တမၤဝဲ, လၢခံန့ၣ်လၢဟံၣ်မတၤမးတအိၣ်လၢၤ အကစၢ်မုၢ်တဲန့ၣ် တနံၤညါအံၤဒ် free လီၤ, မတၤမးတအိၣ်. အဃိန့ၣ် ဟဲအိၣ်ဒ်သိးသိးယၤ, အိၣ်ဃုာ်ဒီးယၤ. စီၤယိၤသးသ့ၣ်ညါဝဲ, အဝဲဒၣ်အကစၢ်ယွၤအံၤန့ၣ် အဝဲအိၣ်ဒီးယွၤထီဘိတကးဒံးဘၣ်, ယွၤအိၣ်ဒီးထီဘိတဲဒၣ်, ယကမၤတၢ်အၢတၢ်သီဒ်အံၤ ယကစၢ်တကးဘၣ်. အဃိပထံၣ်ဘၣ်ဝဲဒၣ်, အဝဲဒၣ်လဲၤနုာ်ဝဲဒၣ်လၢပှၤအဒၢးပူၤဒီးဟဲက့ၤထီၣ်ဝဲဒၣ်န့ၣ် ခီဖျိလၢ တမံဃုာ်ဝဲဒၣ်ဒီး စီၤပူၤတံၤဖၣ်အမါအဃိန့ၣ် အအီက့ၤခံဘ့ၣ်တဘ့ၣ် လၢအကၤဝဲ ဘၣ်တၢ်မၤညၣ်ပြဲးကဒီးလီၤ. အဃိစီၤယိၤသးန့ၣ် အကၠီပာ်ဒီး တၢ်မနုၤလဲၣ်, အီက့ၤနီၤ, အီက့ၤတၢတဘ့ၣ်အီၤဘၣ်မနုၤလဲၣ်, တၢ်ဒုးဘၣ်အၢအီၤလၢတၢ်သွံၣ်, ခံဘ့ၣ်တဘ့ၣ်အီၤတၢ်မနုၤလဲၣ်, တၢ်ဒုးပာ်ဒ့ၣ်ပာ်ကမၣ်ကဒီးလၢ အဝၤဟဲက့ၤဘျီန့ၣ် စီၤပူၤတံၤဖၣ်ဟဲက့ၤဘျီတဲဝဲဒၣ် နကုၢ်တဂၤ လၢနဟဲက့ၤကိးန့ၣ် အဝဲသးကမၤဆူၣ်ယၤ နထံၣ်အလံအီကံ. စီၤပ့းပထံၣ်ယၤဒီး အဝဲဒၣ်ဘၣ်ဃ့ၢ်ဝဲဒၣ်, ဃ့ၢ်ဝဲဒၣ်လံဘၣ်မနုၤလဲၣ်, အဝဲဒၣ်အအီကံတဘ့ၣ်အံၤ ဆှၢကဒီးလၢတၢ်မနုၤလဲၣ် ဃိာ်ပူၤစ့ၢ်ကီးန့ၣ်လီၤ. အဃိန့ၣ် တနံၤညါအံၤ ပဝဲသ့ၣ်တဖၣ်ပဘၣ်ဆိကမိၣ်, ယဖးကွၢ်ဒၣ်လၢကီၢ်အမဲရကၤ တဲဝဲဒၣ် ပှၤသးစၢ်လၢအထီၣ်ဖၠၣ်ဆိကမိၣ်, ဒီးပှၤသးစၢ်လၢအထီၣ်တီၤထီကၠိသ့ၣ်တဖၣ်န့ၣ် ဘၣ်ဃးဒီးမုၢ်ခါတၢ်ဘၣ်ထွဲန့ၣ်, ဖဲအဝဲသ့ၣ်ထီၣ်တီၤထီကၠိဒီးဖၠၣ်ဆိကမိၣ်န့ၣ်, သးစၢ်အဂၤ 40 မျးကယၤယၤန့ၣ် အတွေ့အကြုံအိၣ်ပြီးသားလံ. စီၤယိၤသး သးရှင်း brain လၢကစၢ်ယွၤမဲာ်ညါစီဆှံဒၣ်ထီဘိန့ၣ်လီၤ. အဃိန့ၣ် တနံၤအံၤမ့ၢ်တၢ်တခါ လၢပဘၣ်ဆိကမိၣ်, ပဘၣ်ဆိကမိၣ်က့ၤ, အဝဲဒၣ်ဃ့ၢ်ဝဲဒၣ်, ဒီးမ့ၢ်တၢ်တခါလၢအဂ့ၤကတၢၢ်လီၤ. တနံၤအံၤစီၤယိၤသးသိၣ်လိပှၤ တၢ်လ့ပစီဒ်တဘၣ်အိၣ်ဘူးဒီးန့ၣ်, ဃ့ၢ်ဝဲဒၣ်, အတၢ်မံမီၢ်ဒ်န့ၣ် လၢကကဲထီၣ်စီၤပၤ, ဒီးကဲဘၣ်ဝဲဒၣ်ကုၢ်, အခဲအံၤန့ၣ် ခီဖျိလၢအဝဲဒၣ်အိၣ်မူကဒီးလၢကစၢ်ယွၤအဂီၢ် စီစီဆှံဆှံအီက့ၤခံဘ့ၣ်တဘ့ၣ်, ဘၣ်တၢ်မၤညၣ်ကဒီး, ဒီးအဝဲလဲၤတုၤဝဲဒၣ်လၢဃိာ်ပူၤန့ၣ်လီၤ. အဃိန့ၣ် တနံၤအံၤပဝဲသ့ၣ်တဖၣ် ပတပာ်သူၣ်ပာ်သး တဲဝဲဒၣ်လၢအမဲရကၤအကီၢ်ပူၤန့ၣ်, တနံၤတနံၤန့ၣ်, ပှၤသူၣ်စၢ်သးဘီၣ်ပိာ်မုၣ်ဖိလၢအဒိၣ်ထီၣ်သီသ့ၣ်တဖၣ်န့ၣ်, တနံၤတနံၤန့ၣ် မၤလီၤတဲာ်ဝဲဒၣ်အဖိန့ၣ်, တနံၤတနံၤန့ၣ် တစှၤန့ၣ် အဂၤ 4000 ဘၣ်လီၤ. ပှၤသံလၢ cancer, ပှၤသံလၢ accident ထဲး, ပှၤမၤသံပှၤဖိလၢနီၢ်ဒီမါဝၤတဖျီသးဒီး အိၣ်ဝဲဒၣ်ဒ်သိးသိးန့ၣ်, အါဝဲန့ၣ်, အါန့ၢ် cancer, ဒီးအါန့ၢ်ပှၤသံလၢ accident သ့ၣ်တဖၣ်လီၤ. တၢ်ဒ်သ့ၣ်တဖၣ် စီၤယိၤသး အဝဲဒၣ် control ဝဲဒၣ်အသး ခီဖျိလၢတၢ်ဃ့ၢ်ထူၣ်ဖျဲး, အဃိသိၣ်လိပဝဲသ့ၣ်တဖၣ်လၢတၢ်မနုၤလဲၣ်, တၢ်ကွၢ်ဆၢၣ်မဲာ် တၢ်လ့ပစီသ့ၣ်တဖၣ်လၢအဘၣ်အီၤန့ၣ် အဝဲဃ့ၢ်ထူၣ်ဖျဲးဝဲဒၣ် လၢအဝဲဒၣ်ယွၤအလၤကပီၤကအိၣ်ဖျါထီၣ်လီၤ. အအံၤမ့ၢ်တၢ်တခါ လၢပမၤလိန့ၢ်ဘၣ်လၢလံာ်စီဆှံတဆၢအံၤအပူၤ, ဒီးမ့ၢ်တၢ်တခါလၢပဘၣ်ဆိကမိၣ်စ့ၢ်ကီးန့ၣ်လီၤ. ကဲပကွၢ်အသီတဆၢ, ဖဲ 39, 39, ဖဲပကထံၣ်ဘၣ်ဒၣ်န့ၣ်, ဖဲပကကွၢ်ဝဲဒၣ်ဖဲ 19 န့ၣ်, ပကွၢ်ဖဲ 19 န့ၣ်တဲဒ်လဲၣ်, တၢ်မၤအသးတုၤကစၢ်နၢ်ဟူအမါအတၢ်ကတိၤ လၢအကတိၤဒီးအီၤ, ဒီးစံးဝဲလၢ, နကုၢ်ဖိတဂၤမၤယၤဒ်တၢ်ကတိၤတဖၣ်အံၤအသိးလီၤ. ဒီးအသးထီၣ်ကဲထီၣ်ဝဲလီၤ. အခီပညီန့ၣ် မုၢ်ဂၢၤပမ့ၢ်ဖးဒၣ်လၢအဖီခိၣ် ဖဲ 16 တုၤလၢ 19 ဖဲန့ၣ်ဖျါ အဃိန့ၣ် ပဘၣ်နၢ်ပၢၢ်ဝဲဒၣ် အအံၤလံာ်စီဆှံကွဲးနီၤ, ပမၤတၢ်ဂ့ၤဘၣ်ဆၣ် ပဘၣ်တၢ်ကီတၢ်ခဲသ့, အအံၤလံာ်စီဆှံကွဲးနီၤ, လံာ်စီဆှံအသိးလၢ ပမ့ၢ်လဲၤတၢ်ဒ်တၢ်ဘၣ်ကစၢ်အသးခဲလၢာ်န့ၣ် ဘၣ်မနုၤလဲၣ် ပသးတဘၣ်တၢ်ကီတၢ်ခဲဘၣ်ဟီ, ဘၣ်ဆၣ်တနံၤညါအံၤန့ၣ် လံာ်စီဆှံသိၣ်လိပှၤ, ပမၤတၢ်ဂ့ၤဘၣ်ဆၣ် ပဘၣ်တၢ်ကီတၢ်ခဲသ့, အခဲအံၤစီၤယိၤသးဃဲၤဆၢထၢၣ်ဃ့ၢ်န့ၣ်တဂ့ၤ, တဘၣ်ကစၢ်ယွၤအသး, ဘၣ်ကစၢ်ယွၤအသး, ဘၣ်ဆၣ် ပထံၣ်ဘၣ်ဝဲဒၣ်လၢ အဝဲဒၣ် ဘၣ်ကွၢ်ဆၢၣ်မဲာ်တၢ် ဒ်နးန့ၢ်ဒ်ပှၤကုၢ်ဖိတဂၤအသိး အဝဲကဲထီၣ်ပှၤဃိာ်ဖိတဂၤလီၤ. စီၤတၢ်တခါအံၤဆိကမိၣ်တမ့ၢ်ထဲဒီပုၢ်ဝဲၢ်တဖုလၢၤ ဒီပုၢ်ဝဲၢ်ကိးမုၢ်ဂၢ်စီၤပိာ်ထံဖးအမါအီၤဆိ အဘျီဒ်မ့ၢ်မုၣ်ကီၤလံၢ်လီၤ. ဘၣ်မနုၤလဲၣ် စီၤယိၤသးန့ၣ် အဲၣ်ဒိးကဲထီၣ်စီၤပၤ, စီၤဝဲအဲၣ်ဒိးကဲထီၣ်စီၤပၤ အဲၣ်ဒိးထီၣ်ဒီးဖီခိၣ် အခဲအံၤန့ၣ်လီၤဝဲဒၣ်လၢကုၢ်, ကုၢ်ဂၤန့ၣ်လီၤဝဲဒၣ်လၢဃိာ်, ဃိာ်ဘျီန့ၣ် အိၣ်ဒံးနမၤလီၤအိၣ်ဒံးလၢရၤတခါလီၤ ယဆိကမိၣ် နာ်က့ဘၣ်မနုၤလဲၣ်, ပထံၣ်ဘၣ်ဝဲဒၣ်လၢ စီၤယိၤသး အဝဲဒၣ်မ့ၢ်ပှၤတဂၤ လၢအိၣ်ဒီး လီၤလီၤဆဲးဒ်အတၢ်န့ၣ် ဘၣ်, အဝဲဂီၢ်ဘၣ်, ဘၣ်ဆၣ်ပှၤဂဲၤဆၢထၢၣ်စၢၤအီၤန့ၣ် တဘၣ်ဘၣ်. စီၤန့ၣ် ပှၤ စီၤယိၤသး မ့ၢ်မၤကမၣ်ဘၣ်ဖုးတၢ်ဒုန့ၣ် လၢအမၤကမၣ်တၢ်အဃိန့ၣ် သဲးသ့ၣ်သ့ၣ်တဖၣ်ကိးဝဲဒၣ် ဒီးကဘၣ်တၢ်မၤသံအီၤန့ၣ်လီၤ. အဃိန့ၣ် ပထံၣ်ဘၣ်ဝဲဒၣ် ဖံစီၤပိာ်ထံဖးအမါန့ၣ် ဆၢထံၣ်ဝဲဒၣ်စီၤယိၤသးလၢတၢ်မနုၤလဲၣ်, ဒ်အဝၤတဂၤလီၤ. ဘၣ်ဆၣ်စီၤယိၤသးဒ်အဝဲဒၣ် ဒ်မ့ၢ်ဝဲဒၣ် ကစၢ်ယွၤအဖိတဂၤအသိး လၢတၢ်အိၣ်သးဒ်လဲၣ်ဒ်လဲၣ်န့ၣ် အဝဲဒၣ် မ့ၢ်တၢ်တခါလၢလီၣ်ဖျါထီၣ်အသးလီၤ. အဃိတၢ်ကတိၤတဘီအံၤသ့သဘောကျ တဲဝဲဒၣ် ယွၤတဆၢထံၣ်နၤ ဒ်ပှၤကညီဆၢထံၣ်နၤအသိးဘၣ်. တဘျီဘျီန့ၣ် ပဝဲသ့ၣ်တဖၣ် ပမၤတၢ်ဘၣ်ကစၢ်ယွၤအသးအဃိန့ၣ် ပှၤကညီ ပာ်ဒ့ၣ်ပာ်ကမၣ်ပှၤလၢ ပတဘၣ်လီၢ်ဘၣ်စးဒီးပှၤကညီဘၣ်န့ၣ် ကစၢ်ယွၤဆၢထံၣ်ဝဲဒၣ်န့ၣ်လီၤ. အခီပညီကဲဝဲဒၣ် မ့ၢ်မၤကမၣ်ဘၣ်ဖုးဝဲဒၣ် ပိာ်မုၣ်တဂၤအံၤန့ၣ် ပိာ်မုၣ်တဂၤအံၤဒီးအဝဲ relationship ကဂ့ၤဒိၣ်မး, ဘၣ်ဆၣ်မ့မ့ၢ်လၢကစၢ်ယွၤအဂီၢ်ဒီး မ့ၢ်ဝဲဒၣ်တၢ်ဘၣ်ထွဲဟးဂီၤလံ. အဃိကစၢ်ယွၤဆၢထံၣ်ဝဲဒၣ်, ကစၢ်ယွၤဆၢထံၣ် နတမၤကမၣ်ဘၣ်အီၤ, ဒီးနပျးသနာ်ထီၣ်ဒီးပှၤကညီန့ၣ် ကစၢ်ယွၤဆၢထံၣ်ဝဲဒၣ်. ကစၢ်ယွၤတဆၢထံၣ်ဝဲဒၣ်လၢ နမၤဘၣ်ပှၤကညီအသးဒီးနပျးသနာ်ထီၣ်ဒီး, ဆၢထံၣ်ဝဲဒၣ်လၢ နတမၤကမၣ်အီၤ, ဒီးနပျးသနာ်ထီၣ်ဒီးပှၤကညီဒီး ကစၢ်ယွၤဆၢထံၣ်ဝဲဒၣ်န့ၣ်လီၤ. အဂ့ၢ်ဒ်လဲၣ်, ပဝဲသ့ၣ်တဖၣ်ပဘၣ်အံးထဲ ပှၤကညီသ့ၣ်တဖၣ်အစိတ်ကညစ်, ဒီးပလူၤမၤစိတ်ချမ်းသာအီၤ, ဘၣ်ဆၣ်တၢ်လၢဘၣ်သ့ၣ်ညါတခါန့ၣ်, တၢ်လၢပှၤကညီန့ၣ် လူအလို နမလိုက်နိုင်, နလူၤတတၢၢ်နီတဘျီ အဃိဘၣ်ဒံး, အခွံၣ်ထွါထီၣ်လၢတၢတခွံၣ်ခါန့ၢ်ယၤ, ပထံၣ်ဘၣ်တၢ်မနုၤလဲၣ်, ပဝဲဒၣ် အန့ၣ် မူခိၣ်ဒီးစံးကၠဝါလး, ဒီးပထံၣ်ဘၣ်ဝဲဒၣ်တၢ်မနုၤလဲၣ် လၢဟီၣ်ခိၣ်ဖီလာ်န့ၣ် အိၣ်ဝဲဒၣ်ဒီးဆွဲၣ်တဘ့ၣ်ဒီးအမဲာ်ချံတဖျၢၣ် ဒီးပိာ်မုၣ်ဖိတဂၤ, ဒီးဟ့ၣ်ဝဲအခိၣ်တီအခွံၣ်လၢအမဲာ်ဒၣ်န့ၢ်ယၤ, ဖဲတနံၤန့ၣ် ဒီးပှၤတဂၤကွၢ်ထီၣ်တၢ်ဆူမူခိၣ်ဘျီထံၣ်ဝဲဒၣ်လါ, အံၤ တၢ်မိၣ်ကဲထီၣ်အသးလါ, ဒီးန့ၣ်ကစၢ်ယွၤနၢ်ဟူတဲ အံၤ မ်နကဲထီၣ်လါတက့ၢ်ဘျီ အဝဲဟးကပီၤတလုာ်တၢ်လီၢ်ခဲလၢာ် ဘၣ်ဆၣ် ဖဲအတိဒီးတၢ်အၢၣ်တိဝဲတဖျိလီၤ အံၤ တၢ်မိၣ်ကဲထီၣ်အသးတၢ်အၢၣ်အီၤ, စီၤပထံၣ်ဘၣ်လၢတၢ်မနုၤလဲၣ် အဝဲအဲၣ်ဒိးဆၢကဲထီၣ်တၢ်တခါတခါတခါတုၤလၢလီၢ်ခံကတၢၢ်န့ၣ်, အဝဲအဲၣ်ဒိးကဲထီၣ်တုၤလၢကစၢ်ယွၤ, ဖဲဘျီန့ၣ်ကစၢ်ယွၤတဲ နက့ၤအိၣ်ဒၣ်လီၤလၢနလီၢ်န့ၣ်အဂ့ၤကတၢၢ်လီၤ. အဂ့ၢ်ဒ်လဲၣ်, တၢ်လၢဆွဲၣ်န့ၣ် အမဲာ်န့ၣ်ကွၢ်ဒၣ်တၢ်ဆူမူခိၣ်လီၤ. ဘၣ်ဆၣ်အခီၣ်န့ၣ်ဟးတၢ်ကပၤကပၤလီၤ. အဃိတနံၤအံၤတၢ်မၤအသးတဘျီဘျီန့ၣ်တလိၤဘၣ်. ဘၣ်ဆၣ်တနံၤအံၤဘၣ်ဆိကမိၣ်, တၢ်လၢလံာ်စီဆှံအပူၤန့ၣ် စီၤယိၤသးန့ၣ် တမၤကမၣ်တၢ်ဘၣ်. ဘၣ်ဆၣ်နတမၤကမၣ်တၢ်နာ်က့ ပဘၣ်ကွၢ်ဆၢၣ်မဲာ်ဝဲဒၣ် တၢ်ကီတၢ်ခဲသ့လီၤ. ဘၣ်ဆၣ် ပကဘၣ်ဂဲၤဆၢထၢၣ် တီတီလိၤလိၤဒ်ကစၢ်ယွၤအခ့အတီပှၤလိၤသ့ၣ်တဖၣ်အသိးန့ၣ်လီၤ. လွံၢ်ခါတခါ ပကဖးကွၢ် ဖဲအဆၢဖိ 21, တဲဝဲဒၣ်ဒ်လဲၣ်. ဒီးယွၤအိၣ်ဒီးစီၤယိၤသး, ဒီးယွၤမၤအီၤလၢအဘျုးအဖှိၣ်, ဒီးဒုးဘၣ်အီၤလၢတၢ်အဘျုးအဖှိၣ် လၢပှၤဃိာ်ဒိၣ်တဂၤအမဲာ်ညါလီၤ. ဖဲတၢ်လၢအဝဲတူၢ်ဘၣ်ဝဲဒၣ်အခံန့ၣ် တမ့ၢ်တၢ်ရဲၣ်တၢ်ကျဲၤဒ်ကစၢ်ယွၤမၤလၢအဂီၢ်ဒံးဘၣ်န့ၣ် သ့ၣ်ညါဝဲကွၢ်. မ့မ့ၢ်ဝဲဒ်ပကပာ်ဒံးပာ်ကမၣ်တၢ်အမျိုးမျိုးဒီး ကစၢ်ယွၤတဂၤ ယအိၣ်မူပသ့လၢနဂီၢ် တ့တ့အံၤဒီးယဘၣ်ကဲကုၢ်, ဘၣ်ကဲကုၢ်ဒီးဘၣ်ကဲဒီးပှၤဃိာ်ဖိ, ဃိာ်ဖိဒီးမၤတမ့ၢ်ယိယိဘၣ် မဒ့သမါ, ကဲထီၣ်ဒီးနံၤန့ၣ်တကးဒံးဘၣ်က့ဘၣ်မလဲၣ်. အက့ဘၣ်အိၣ်ဝဲဒီးလၢဃိာ်ပူၤန့ၣ်လီၤ. ဘၣ်ဆၣ်ကစၢ်ယွၤတၢ်သုးတၢ်ကျဲၤ, ဖဲစီၤယိၤသးတုၤလီၤ သုဖးသုထံၣ်တခါခါ တၢ်လီၤဆီအိၣ်တခါ, ပမၤလိ 39 န့ၣ် အဓိကတၢ်လီၤဆီတခါ တနံၤအံၤ ပမ့ၢ်တထံၣ်ပတဆဲးလၢၤဘၣ်. သုဖးအဆၢတၢ်အဆၢတၢ် သုထံၣ်တၢ်မနုၤလဲၣ်. ယွၤအိၣ်ဒီးစီၤယိၤသးအဆၢဒၣ်လီၤ သုထံၣ်ဧါ, သုပာ်သး. အဃိပမၤလိလံာ်စီဆှံတဆၢ အဆၢထါညါန့ၣ် မ့ၢ်ဒၣ်တၢ်ဂ့ၢ်တခါ ပမ့ၢ်ထံၣ်အံၤဘၣ်လီၤ. တၢ်အိၣ်သးလၢကုၢ်အလီၢ်နာ်က့ ယွၤအိၣ်ဒီးစီၤယိၤသး, တၢ်အိၣ်သးလၢမုၢ်ကမၤကမၣ်တၢ်ဆၢကတီၢ်နာ်က့ အဝဲယွၤအိၣ်ဒီးအဝဲအိၣ်ဒီးယွၤ, အက့ကဲကုၢ်လံ, ကဲကုၢ်လံနာ်က့ လံာ်စီဆှံတဲလဲၣ်, ယွၤအိၣ်ဒီးစီၤယိၤသး. အဃိန့ၣ် တနံၤအံၤဒ်ကစၢ်ယွၤအိၣ်ဒီးစီၤယိၤသးအသိးန့ၣ် ပဝဲသ့ၣ်တဖၣ်တနံၤအံၤကစၢ်ယွၤတအိၣ်ဒီးပှၤ အခဲအံၤလၢပဘၣ်ကွၢ်ဖျိး ပတဲထံကီၢ်တဘ့ၣ် တၢ်ကွၢ်ဆၢၣ်မဲာ်က့ၤတၢ်ကီတၢ်ခဲ, သုကနၣ်ကစၢ်ယွၤတအိၣ်ဒီးပှၤ, အရ့ဒိၣ်လၢတနံၤညါအံၤ တၢ်လၢပမၤန့ၣ် ပသုတထံၣ်အီၤဒ်မ့ၢ်အါ ကစၢ်ယွၤနမၤတၢ်ဒ်လဲၣ်, ပသုတထံၣ်န့ၣ် တနံၤညါအံၤ ပကထံၣ်ဒီးစီၤယိၤသး တၢ်တခါအံၤဖီခိၣ် ကစၢ်ယွၤအတၢ်မ့ၢ်တၢ်တတုၤဒံးဘၣ်. အဃိအဝဲဒၣ်ဘၣ်ခီဒၣ်ပှဲၤနံၣ်ညါလဲၣ်, 13 နံၣ်နီၤ, 13 နံၣ်. တနံၤညါအံၤပဝဲသ့ၣ်တဖၣ် တဘၣ်သုတဲ 13 နံၣ်တဂ့ၤ, တၢ် 3 နံၣ်ဒီးမိၢ်ဆ့ၣ်န့ၣ်ပျဲသး, စီၤန့ၣ် တနံၤညါအံၤ မ့ၢ်တၢ်တခါလၢဘၣ်ပာ်သူၣ်ပာ်သး လၢတၢ်ဂ့ၢ်တခါအံၤလီၤ. အဃိန့ၣ် ပကထံၣ်ဘၣ်ဝဲဒၣ် အဝဲဒၣ် စီၤယိၤသးတဂၤဒီး ပှၤပမ့ၢ်တဲလၢပှၤအဘူၣ်အတီၢ်တဂ့ၤလၢဒီး ဘူၣ်တီၢ်တဂ့ၤနီတခါလီၤ. ယဲဒ်ယထံၣ်ဒ်န့ၣ်လီၤ. ဘၣ်မနုၤလဲၣ်ဆို အတၢ်အိၣ်မူန့ၣ် အထီၣ်မးတအိၣ်နီတဘျီလၢ်န့ၣ် အိၣ်ထဲတဲမလဲၣ်, လီၤဝံၤလီၤ, လီၤဝံၤလီၤ. နမ့ၢ်ကွၢ်လၢအဘူၣ်တီၢ်န့ၣ် အဝဲအဘူၣ်တီၢ်တဂ့ၤနီတခါဘၣ်. အဃိန့ၣ် တနံၤညါအံၤ အဝဲဒၣ်မ့တမ့ၢ်လၢဆၢတဲာ်ဒီးကစၢ်ယွၤဒီး ယဆိကမိၣ်ပှၤအံၤတမ့ၢ်မူကမုာ်လၢၤ, မူမုာ်တဘ့ၣ်ကမုာ်လၢၤဘၣ်. အဃိန့ၣ် အခဲအံၤတုၤကဒီးလၢဃိာ်, အဝဲဒၣ်ပထံၣ်ဘၣ်လၢတၢ်မနုၤလဲၣ်, ဘၣ်တီခရိၣ်မဲဒီး ပှၤဃိာ်ဖိသ့ၣ်တဖၣ် လၢပထံၣ်ဘၣ်ဝဲဒၣ်လၢ အဝဲဒၣ်လဲၤတုၤဝဲဒၣ်အလီၢ်ကစၢ်ယွၤအိၣ်ဒီးန့ၣ်လီၤ. အဃိန့ၣ် ပထံၣ်ဘၣ်ဝဲဒၣ် လၢအဝဲဒၣ်ကဲဝဲဒၣ် ဃိာ်အဆၢကတီၢ်န့ၣ် အဆၢဖိ 5, ပကကွၢ်ဖဲအကတၢၢ်တဆၢ 5 ခါတခါ, ခဲ 22, 23 အကတၢၢ်လီၤ. ပတဲဒ်လဲၣ်, ဒီးပှၤဃိာ်ဒိၣ်တဂၤန့ၣ် ပာ်ပှၤဃိာ်ဖိအိၣ်လၢဃိာ်ပူၤခဲလၢာ် လၢစီၤယိၤသးအစုပူၤ, ဒီးဖဲဒၣ်ပှၤမၤတၢ်တမံၤလၢ်လၢ်ဖဲန့ၣ် မ့ၢ်အဝဲဒၣ်မၤဝဲလီၤ. ဒီးပှၤဃိာ်ဒိၣ်တဂၤန့ၣ် တကွၢ်ဘၣ်တၢ်အိၣ်လၢအစုပူၤနီတမံၤဘၣ်. အဂ့ၢ်ဒ်အံၤ, ယွၤအိၣ်ဒီးစီၤယိၤသး, ဒီးအတၢ်မၤန့ၣ် ယွၤဒုးကဲထီၣ်ဝဲလီၤ. ဃိာ်ဒိၣ်ဒီးအတၢ်မၤကဲထီၣ်တကဲထီၣ်တဲတဘၣ်, ဘၣ်ဆၣ်ပှၤလၢကစၢ်ယွၤအိၣ်ဒီးန့ၣ်ဘၣ်မလဲၣ်, တၢ်မၤကဲထီၣ်. အဃိလံာ်စီဆှံတဆၢအံၤ စးလၢ 2 တုၤလၢ 23 န့ၣ် ပထံၣ်ဘၣ်လၢစးထီၣ်တၢ်မနုၤလဲၣ်, ယွၤအိၣ်ဒီးစီၤယိၤသး, ကတၢၢ်စ့ၢ်ကီး ယွၤအိၣ်ဒီးစီၤယိၤသးလီၤ. အဃိန့ၣ် တၢ်ကွၢ်ဆၢၣ်မဲာ်ခဲလၢာ်အကျါန့ၣ် ကစၢ်ယွၤအိၣ်ဒီးစီၤယိၤသး, အဃိန့ၣ် စီၤယိၤသးန့ၣ် စးထီၣ်ဝဲဒၣ်မုၢ်ကစးထီၣ်လၢတၢ်မနုၤလဲၣ်, တၢ်မံမီၢ်တမ့ၢ်ဧါ. တၢ်လၢစးထီၣ်လၢတၢ်မံမီၢ်လၢအဝဲဒၣ် မံမီၢ်ဝဲဒၣ်လၢကကဲထီၣ်စီၤပၤန့ၣ် အခဲအံၤ လၢဃိာ်အပူၤ လၢလီၢ်အဖုၣ်ကတၢၢ်မး လဲၤထံၣ်ဒီးမတၤလဲၣ်, တၢ်လၢကစၢ်ကျဲၤတၢ်လီၤကမၢကမၣ်, လဲၤထံၣ်ဝဲဒၣ်ဒီး စီၤပၤအပှၤစီၣ်လီခီ, ဒီးစီၤပၤအပှၤစီၣ်ကိးခံဂၤ ဘၣ်ပၢဝဲဒၣ်လီၤ. တနံၤန့ၣ် ပှၤခံဂၤန့ၣ်ဘၣ်မလဲၣ် မဲာ်တမုာ်ဘၣ်, မံမီၢ်တၢ်, တဂၤန့ၣ်မံမီၢ်တၢ်မလဲၣ်, တၢ်စးထီၣ်တၢ်မံမီၢ် ကတၢၢ်ဒီးတၢ်မံမီၢ်ယတဲ, တဂၤန့ၣ်မံမီၢ်တၢ်မလဲၣ်, တဲဒၣ်ယထံၣ်ဝဲဒၣ်စပံးသၣ်သၢနး, သးထီၣ်ဝဲဒၣ်ယဆံးထံဒီးယလဲၤစိာ်လၢစီၤပၤအအိၣ်လီၤ. ယတၢ်မံမီၢ်တခါကမ့ၢ်တၢ်မလဲၣ်. ဖဲလီၤန့ၣ်စီၤယိၤသးတဲ, အါ, ယဲဒ်ယဖးတဘၣ်, ကစၢ်ယွၤဘၣ်မလဲၣ်. စီၤယိၤသးလဲၤတုၤလၢဃိာ်ပူၤန့ၣ် တဲဒၣ်မတၤအဂ့ၢ်လဲၣ်. လဲၤတုၤလၢစီၤပူၤတံၤဖးအဟံၣ်စ့ၢ်ကီး, ခဲကလဲၤတုၤဒ်လၢဖျဲၣ်, နီၢ်ပူၤစ့ၢ်ကီးတဲဒၣ်မတၤအဂ့ၢ်လဲၣ်. ကစၢ်ယွၤအဂ့ၢ်လီၤ. အဃိန့ၣ် ပထံၣ်ဘၣ် ယဲဒ်ယဖးတဘၣ်ဘၣ်, နာ်က့ဒ်လဲၣ်, ကစၢ်ယွၤမၤနၤကသ့. သၢသီ, အါ ခဲသၢသီန့ၣ်ဘၣ်ဖျဲး, နဲအံၤက့ၤစီၤပၤကကိးက့ၤနၤ လၢစီၤပၤအနံၤအိၣ်ဖျဲၣ်ဆၢက့ၤန့ၣ် ကဟ့ၣ်က့ၤနလီၢ်န့ၣ်လီၤ. စီၤယိၤသးမၢလီၤဝဲဒၣ်တၢ်ကတိၤဖိတခါ, တၢ်လၢပှၤကညီန့ၣ် ပဘၣ်ပာ်သူၣ်ပာ်သး, စီၤယိၤသးမၢလီၤတၢ်ကတိၤဖိတခါ, တဲဝဲဒၣ်, ပှၤစီၣ်လီခီဧၢ, နမ့ၢ်က့ၤတုၤဘၣ်ဖုး, နမ့ၢ်က့ၤတုၤဘၣ်ဖုးလၢ စီၤပၤအအိၣ်န့ၣ် သးပ့ၤနီၣ်ကီယၤတဂ့ၤနီၤ, မ့ၢ်ဧါ. ကွၢ်ဖဲ 1 မိၤၡ့ အဆၢဖးဒိၣ် 40, အဆၢဖိ 14 န့ၣ် တဲဝဲဒၣ်ဒ်လဲၣ်. သ့ၣ်နီၣ်ထီၣ်က့ၤကီယၤနီၤ, ယၤမ့ၢ် ယတမၤကမၣ်တၢ်နီတမံၤဘၣ်. နာ်က့ဘၣ်မလဲၣ်, ယတူၢ်ဘၣ်တၢ်ကိးခါဒဲးလီၤ. အဃိန့ၣ် နမ့ၢ်က့ၤန့ၣ် သ့ၣ်နီၣ်ထီၣ်က့ၤယၤ, ဆိုတော့ အဝဲဒၣ်တမုၢ်လၢ်စ့ၢ်ကီး လၢအဝဲဒၣ် ပှၤကမၤစၢၤအီၤ အံၤ, ယတမၤကမၣ်တၢ်နီတမံၤဘၣ်. နာ်က့မုၢ်ဂီၤယတဲသုဝံၤလံ, တၢ်လၢပှၤအဲၤကူပတူးဖိန့ၣ်ဘၣ်မလဲၣ်, အဝဲသ့ၣ်အပှၤကလုာ်အလွဲလိာ်ကနဲလူၤန့ၣ်ဘၣ်မလဲၣ်, တပၢနုာ်လၢစရီပူၤဘၣ်. အဃိန့ၣ် ပှၤသ့ၣ်နီၣ်န့ၣ်, ပှၤသ့ၣ်နီၣ်ဧါ. အဝဲသ့ၣ်တသ့ၣ်နီၣ်ဝဲဒၣ်စီၤယိၤသးန့ၣ်ဆါ, ဝဲနာ်က့ပှၤတဲ အံၤ သ့ၣ်နီၣ်လၢတၢ်ထုကဖၣ် စ့ဆါ, ယကသ့ၣ်နီၣ်နၤလၢတၢ်ထုကဖၣ်, ဘၣ်ဘၣ်ယွၤဘၣ်လၢဘၣ်တၢ်မနုၤ, အံၤ ယသးကွံနီၤ လၢတၢ်တဂၤအဂီၢ်သ့ၣ်နီၣ်တၢ်ထုကဖၣ်. အဃိန့ၣ် တၢ်ဒၣ်အဝဲတဲန့ၣ် မ့ၢ်တကမၣ် နမ့ၢ်သ့ၣ်နီၣ်မး သ့ၣ်နီၣ်ယၤလၢတၢ်ထုကဖၣ် အီၤ နမ့ၢ်သးပ့ၤနီၣ်ဒ်တဘၣ်သ့ၣ်နီၣ်ယၤတဂ့ၤန့ၣ် ဆိုတော့ အက့ပှၤသးပ့ၤနီၣ်လီၤ. လၢန့ၣ်တဂၤကနၣ် အံၤဟိကွၢ်တၢ်တဂၤ ဖးတၢ်မံမီၢ်သးကဟိတိဖိတိ, ဆိတၢ်မလဲၣ်, ယဲဒၣ်က့ယမံမီၢ်တၢ်မနုၤကၢၢ်, ယမံမီၢ်တၢ်မလဲၣ်, ယမံမီၢ်တၢ်လၢယလဲၤစိာ်န့ၢ်စီၤပၤအကိာ်ကုၢ်ဒီး ယလဲၤစိာ်ဒၣ်ကိာ်န့ၣ် ထိၣ်တကျါဟဲအီၤ, အါ ဒီပုၢ်ဝဲၢ် နတၢ်တခါန့ၣ်စံးတပျၢ် သၢသီ လၢအမ့ၢ်ဝဲဒၣ် သၢသီနံၤန့ၣ် စီၤပၤ ကစံၣ်ညီၣ်နၤဒီးကမၤကထုးထီၣ်ကွံာ်နကိာ်လီၤ. ဒီပုၢ်ဝဲၢ် နတၢ်ဒ်တမုာ်. ဆိန့ၣ် လံာ်စီဆှံတဲဝဲဒၣ် ရှဲမးယဲ, ဒီးပှၤကွၢ်စီၤပၤအစပံးထံသးပ့ၤနီၣ်ကွံာ်စီၤယိၤသးလၢအမၤဂ့ၤအီၤလီၤ. အဃိန့ၣ် တနံၤညါအံၤ ပှၤကညီန့ၣ်သးပ့ၤနီၣ်ပှၤသ့ဧါလိာ်, မ့ၣ်အူန့ၣ်ပံာ်သ့ဧါလိာ်, ပှၤကညီန့ၣ်သံသ့ဧါ, သ့. အဃိန့ၣ် တနံၤညါအံၤအိၣ်ဒၣ်ကစၢ်ယွၤတဂၤလီၤ. စီၤယိၤသးန့ၣ် အတၢ်ဘၣ်န့ၢ်အီၤအံၤတကွဲးန့ၣ်, လဲၤတုၤဖဲလဲၣ်ဖဲလဲၣ် အဝဲဒၣ် တၢ်လၢအဝဲဒၣ် တသးပ့ၤနီၣ်ဝဲန့ၣ် မ့ၢ်ဒၣ်ကစၢ်ယွၤ. အဃိန့ၣ် ပှၤကညီဒ်တဲဝဲ နာ်က့တဲဝဲဒၣ် ပှၤကညီတလးအီၣ်စ့ၢ်တသ့ဘၣ်. အဃိအဝဲအိၣ်တ့ၢ်လၢဃိာ်ပူၤလီၤ. အဃိန့ၣ် တၢ်လၢယအဲၣ်ဒိးတဲနၢ်ပၢၢ်သုတခါ တၢ်လၢဃိာ်န့ၣ် ပှၤကုၢ်ဖိန့ၣ် ကဲထီၣ်စီၤပၤတအိၣ်နီတဂၤဘၣ်. တၢ်လၢပှၤဃိာ်ဖိန့ၣ် ကဲထီၣ်စီၤပၤတသ့ဘၣ် တၢ်သိၣ်တၢ်သီအိၣ်ဝဲဒၣ်. ပှၤတခီဘီမုၢ်ဖိအဲၣ်ကဲဝဲဒၣ်စီၤပၤလၢအဲၤကူပတူးတသ့ဘၣ်. အဃိအဒီပုၢ်ဝဲၢ်သ့ၣ်တဖၣ် မဖြစ်နိုင်ဘူး မင်းမဖြစ်နိုင်ဘူး အတၢ်ဖြုတ်ပြီး ဟဲတုၤအဒီးလၢစီၤဘိထံဖၣ်အဟံၣ် မဖြစ်နိုင်ဘူး အတၢ်ဖြုတ်ပြီး လဲၤတုၤအဒီးလၢဃိာ်ပူၤ ပှၤတဂၤသးပ့ၤနီၣ်ကွံာ်အီၤ ဆိစီၤယိၤသး တမ့ၢ်ယကကဲဘၣ်စီၤပၤလဲၣ် ယတအါထီၣ်ယကိာ် ယကပံးတခါယထးခိၣ်လီၤ. ဘၣ်သ့ၣ်သ့ၣ် တဘျီဘျီအသးကလီၤဘှါဝဲဒၣ်စ့ၢ်ကီးန့ၣ်လီၤ. မၤစၢ် ဖဲပမ့ၢ်ကွၢ် 41 န့ၣ် စီၤပၤမံမီၢ်တၢ် နာ်က့ယတဲပျးယဖိမုၣ်သဘောကျဝဲ အဃိသတး အီ တၢ်အံၤတၢ်တဲအိၣ်ပှီၢ်ဒံးလၢပှၤဖိသၣ်တသ့ၣ်ညါ. စီၤပၤမံမီၢ်တၢ် နွါဖးဒိၣ်ဘီၣ်ကျူကူနွံဒု အိၣ်တတီၤဖိ နွါဃဲၤဃဲၤဖိနွံဒု ဟဲအီၣ်ကွံာ်ဝဲဒၣ်လီၤ. စီၤပၤမံဖုးသ့နီၤ တၢ်နွံခါလံ ထးမံဒီး ဘုစဲးနွံစဲး ဘီၣ်ကျူကူ ဘုစဲးအဃဲၤနွံစဲးအီၣ်ကွံာ်လီၤ. ဂီၤခီမးမုၢ်တဝါဒံး ကိးဖှိၣ်ဝဲဒၣ် ပှၤကူၣ်လိာ်တၢ် တၢ်မံတခါအခီပညီ မတၤမးတသ့ၣ်ညါ. အဃိန့ၣ် တဘျီဘျီန့ၣ် မတၤမးတသ့ၣ်ညါ တၢ်ကီတၢ်ခဲတခါအံၤ ဟဲတုၤဘၣ်ဖဲန့ၣ် မ့မ့ၢ်ဘၣ်ဖုးလၢ စီၤယိၤသး မ့ၢ်တလဲၤတုၤလၢဃိာ်ပူၤ ဒီးမ့ၢ်တလဲၤဘၣ်ထွဲဘၣ်ဒီးပှၤစီၣ်လီခီန့ၣ် တၢ်ဂ့ၢ်တခါအံၤ ကယံာ်ဒံး, ကယံာ်ဒံး. ဘၣ်ဆၣ်က့ဘျီန့ၣ် တၢ်ဂ့ၢ်တခါန့ၣ် စီၤပၤ ပှၤတဂၤကသံကွၢ် စီၤပၤနမဲာ်တမုာ်ဘၣ်မလဲၣ်, အံၤ မနၤက့ၤမံမီၢ် ပှၤကူၣ်ဘၣ်သ့ၣ်တဖၣ်န့ၣ် နတၢ်မံမီၢ်, တၢ်မံမီၢ်ဆိ အဝဲသ့ၣ်နီၣ်တၢ်မလဲၣ်, ဟဲယလဲၤလၢဃိာ်ခါဘၣ်မလဲၣ်, ပှၤယပြံဖိတဂၤ, အဝဲန့ၣ် ဖးတၢ်မံမီၢ်ဘၣ်ဒ်အဖးယၤအသိးန့ၣ် အဝဲဒၣ်က့ စီၤပၤတဲဒၣ်မလဲၣ်, လဲၤမၤကဆှီဒီး လူၤကွံာ်န့ၢ်အခၣ်စဘိတၢ်ဖိတဘျီဃီ, ဒီးဟဲစိာ်လၢယအိၣ် ဖဲန့ၣ်စီၤပၤအတၢ်ကတိၤလၢပာ်တၢ်မလဲၣ်, ဒုးကၤထီၣ်အီၤ အီကံ လၢအကဟဲထံၣ်ဒီးယကဖးတၢ်မံမီၢ်. အဃိတနံၤအံၤ ဒီပုၢ်ဝဲၢ်သ့ၣ်တဖၣ်ဘ့ၣ်လီၤအီကံ, တဘၣ်ဆိကမိၣ်လၢအံၤ ပှၤမိၢ်ပှၤမၤဟးဂီၤယီၤကံ, နီၢ်ဖီပိာ်ထံဘၣ်မါဘ့ၣ်လီၤအီကံ, နီၢ်အံၤ ပှၤလီၤဒိၣ်လၢဘ့ၣ်လီၤယီၤကံ, ဃိၣ်ဒိၣ်သးဖှိၣ်ပှၤစီၤလီၤပှၤလီခီသးပ့ၤနီၣ်အံၤ ယတၢ်အိၣ်မူ, တနံၤညါအံၤ ကစၢ်ယွၤကတဲာ်ကတီၤဃာ်နၤလၢစီၤပၤလၢတၢ်မနုၤလဲၣ် ကဒံကၤဒီးနၤ အီကံအီၤ, အဃိန့ၣ် တဘၣ်ဆိကမိၣ်လၢအဝဲန့ၣ် မ့ၢ်တၢ်တခါ အဃိန့ၣ် စီၤယိၤသးန့ၣ် လဲၤ ဖံတဲဒီးဝဲလံ, စီၤပၤဧၢ, နတၢ်မံမီၢ်န့ၣ် ဖဲကွၢ်ဖဲ 11 အဆၢဖိ 16 န့ၣ်တဲ, အဝဲလဲၤတုၤလၢနီၢ်ပူၤနာ်က့ တဲတၢ်မနုၤလဲၣ် ဒီးစီၤယိၤသး စံးဆၢဖၤရိၤဒီးစံးဝဲဒၣ်, တအိၣ်ဘၣ်ဒီးယၤဘၣ်, ယွၤအကစံးဆၢဖၤရိၤမုၢ်မုၢ်လီၤ. အဃိတနံၤအံၤတၢ်လီၤဆီတခါ ဘၣ်မနုၤအဃိကစၢ်ယွၤအိၣ်ဒီးစီၤယိၤသးလဲၣ်. အဝဲဒၣ် အိၣ်ဒီးကစၢ်, ပတဲကစၢ်ယွၤ အိၣ်ဒီးပှၤ အိၣ်ဒီးပှၤ အိၣ်ဒီးပှၤတမ့ၢ်, မၤသးပဝဲသ့ၣ်တဖၣ် ပလီၤတူာ်လီၤကာ်လၢတၢ်မနုၤလဲၣ်. တၢ်အိၣ်ဒီးကစၢ်, စီၤယိၤသးလဲၤတုၤလၢနီၢ်ပူၤအတၢ်ကတိၤပျၢ် လၢဃိာ်ပူၤအီၤ, လၢထံပူၤအီၤ, လၢကဲကုၢ်အီၤ တပျၢ်ဘၣ်အဃိန့ၣ် ကစၢ်ယွၤနာ်က့ တပျၢ်အီၤစ့ၢ်ကီးအတၢ်ရဲၣ်တၢ်ကျဲၤဘၣ်. အဃိန့ၣ်တဲဒၣ်စီၤပၤဧၢ, 7 နံၣ်ဒုးတၢ်ကိးခုအီပှဲၤအကံကဲလီၤ. ဘၣ်ဆၣ် 7 နံၣ်ဒုးတၢ်ကသးဝံၤလီၤဒိ, နမံမီၢ်ခံဘျီန့ၣ် စီၤပၤတဲဆူနၤ, ကစၢ်ယွၤစီၤပၤတဲဒၣ်, ကစၢ်ယွၤတဲဒၣ်, တၢ်ကမၤတၢ်အံၤသပှၢ်ပှၢ်လီၤ. အဃိန့ၣ်စီၤပၤဧၢ, ယအဲၣ်ဒိးဟ့ၣ်ကူၣ်ကီးနၤတခါလီၤ. ဃုကီးပှၤလၢအကူၣ်ဘၣ်ကူၣ်သ့ လၢရဲၣ်ကျဲၤ, တၢ်ဒ်ကသ့လၢနထံကီၢ်ပူၤန့ၣ်တက့ၢ်. အဝဲတဲ ကစၢ်ယွၤဧၢ ဃုထၢယၤနီၤ, စီၤပၤဧၢ, ယၤနီၤ ဃုထၢယၤ တဲဝဲဧါ. တဲဝဲဒၣ်ပှၤလၢအကြၢးတဂၤတမ့ၢ်. ဖဲန့ၣ်ပထံၣ်ဘၣ်စီၤပၤတဲဒၣ်လၢယ့ၢ်, ပမ့ၢ်ကွၢ်ဝဲဒၣ် ဖဲ 41 ဆၢဖိ 39 ဒီး 40 န့ၣ်တဲလဲၣ် စီၤပၤရိၤစံးဘၣ်စီၤယိၤသး, မ့ၢ်ပကစၢ်ဘိးဘၣ်သ့ၣ်ညါနၤလၢတၢ်တဖၣ်န့ၣ်ခဲလၢာ်ဒီး, ပှၤအသူၣ်ဖးအသးဖး, ဒီးပှၤကူၣ်တၢ်သ့ကူၣ်ဘၣ်ထဲသိးနၤအံၤ, တအိၣ်ဘၣ်နီတဂၤဘၣ်. မ့ၢ်ဧါ, အတၢ်အိၣ်မူဝဲခီဖျိဝဲ 13 နံၣ်လၢလီၤန့ၣ် အန့ၣ်ပာ်တဖျၢၣ်ဖျၢၣ်, တပာ်နီတဖျၢၣ် အိၣ်ဒီးထဲပှၤမၤဟးဂီၤလီၤဘၣ်ဆၣ် ခဲအံၤမတၤကတိၤဒိၣ်အီၤလဲၣ်. ပှၤနါစိၤတမ့ၢ်ဘၣ်, စီၤပၤလၢအဒိၣ်ကတၢၢ်တဲ, ပှၤကူၣ်ဘၣ်ကူၣ်သ့, ပှၤသူၣ်ဖးသးဖး, ဒီးတကးဒံးဘၣ် ဒ်သိးနၤလၢပှၤလၢကစၢ်ယွၤအိၣ်န့ၣ် တထံၣ်နီတဘျီဃိဧါတဲ, 40 န့ၣ်တဲလဲၣ်, နကအိၣ်လၢ ယဟံၣ်အဖီခိၣ် အက့အိၣ်ဘၣ်လၢပျဲၢ်အံၤလဲၣ်. အဲလၢနီၢ်အပူၤလံ, ဒီးဖဲတၢ်ထီၣ်ဖျဲးလၢ နထးခိၣ်န့ၣ်, ယပှၤဂီၢ်မုၢ်ဒိကနၣ်ခဲလၢာ်လီၤ. ထဲလၢယလီၢ်ပစိာ်အဖီခိၣ်န့ၣ်, ယကဒိးန့ၢ်နၤလီၤ. ဆိုတော့ တနံၤညါအံၤ ပထံၣ်ဘၣ်ဝဲဒၣ် ကစၢ်ယွၤမ့ၢ်မၤတၢ်န့ၣ် အဝဲအဆင်ကျော်ခဲလၢာ်လီၤ. ပှၤဃိာ်ဖိကဲစီၤပၤတသ့, ပှၤကုၢ်ဖိကဲစီၤပၤတသ့, ကစၢ်ယွၤယူၢ်ထီၣ်တဘျီဃီတၢ်မနုၤလဲၣ်. အီကံလၢပှၤထုးညၣ်ပြဲးအီၤတဂၤဝံၤတဂၤ, တဂၤဝံၤတဂၤန့ၣ် ခဲအံၤမတၤကၤလဲၣ်, မတၤဒုးကၤလီၤလဲၣ်. စီၤပၤဒုးကၤတုၤဒၣ်လဲာ် စီၤပၤတဲ စီၤယိၤသး မ့ၢ်တတဲမီၢ်ထီၣ်သုခိၣ်န့ၣ်ဘၣ်မနုၤလဲၣ်. သုမီၢ်ထီၣ်သုခိၣ်တသ့ဘၣ်အဃိ မဲာ်ညါန့ၣ် ပှၤတ့ၢ်လီၤလၢတၢ်ပူၤလၢအခံ ဘၣ်ဟဲက့ၤလၢတၢ်မနုၤလဲၣ်တၢ်မနုၤလဲၣ်. အဒီပုၢ်ဝဲၢ်လၢဘၣ်ဟဲက့ၤလၢတၢ်မနုၤလဲၣ်. ဘၣ်ဟဲက့ၤဆူလီၢ်ခိၣ် ကဲ မုၢ်ကစီၤပၤတံၤဘၣ်အမါအီၤသုကနၣ်, မ့ၢ်တုၤလၢစီၤယိၤသးအမဲာ်ညါဘၣ်မနုၤလဲၣ်. ကဘၣ်ဆူလီၢ်ခိၣ် စီၤယိၤသးကတဲ နၤမီၢ် ယတအဲၣ်ဒိးတဲအီၤ နကူၣ်ယၤတဂ့ၤ, ဆိုတော့ မ့ၢ်အဲၣ်ဒိးတဲသ့. ဆိုတော့ ပထံၣ်ဘၣ်လၢစီၤယိၤသးဒီးအဝဲဒၣ် 13 နံၣ်လၢခီဖျိဘၣ်အဃိန့ၣ် တဲဒၣ်သုဒီပုၢ်ဝဲၢ် ဒီပုၢ်ဝဲၢ်သ့ၣ်တဖၣ်န့ၣ် သုဆါလီၤယၤန့ၣ် အအံၤတမ့ၢ်သုတၢ်ရဲၣ်တၢ်ကျဲၤဘၣ်, မ့ၢ်ဒၣ်ကစၢ်ယွၤ ဟဲဆှၢဆိယၤ လၢယကဟဲတုၤန့ၣ်လီၤ. အဃိန့ၣ်တနံၤအံၤ တၢ်လၢပမၤလိန့ၢ်တၢ်, စီၤယိၤသးန့ၣ်တမ့ၢ်ထဲကဲထီၣ်ဘၣ်စီၤပၤလၢနီၢ်ခိပူၤ, လၢနီၢ်သးတပၤစ့ၢ်ကီး ကစၢ်ယွၤနာ်န့ၢ်အီၤလၢလၢပှဲၤပှဲၤအဃိ အအီၤအဲၤကူပတူးဒီတဘ့ၣ်, ဒီးအါစ့ၢ်ကီးဝဲဒၣ် ဖဲတၢ်သးဝံၤလီၤဒိအခါလၢကစၢ်ယွၤအခၢၣ်စး လၢပှၤခဲလၢာ်ကဘၣ်ဘျုးက့ၤလၢအီၤန့ၣ်လီၤ. အဃိတဟါညါအံၤန့ၣ် ပမၤလိတၢ်လံာ်စီဆှံယိယိဖိလီၤ. ဒီးပဖးဘူးလီၤထီဘိလီၤ. ဘၣ်ဆၣ်တနံၤအံၤ ဖဲန့ၣ်တၢ်ဂ့ၢ်တနီၤ လၢပဝဲသ့ၣ်တဖၣ် ပမၤလိန့ၢ်အီၤအိၣ်အါမး ဖဲပဘၣ်ကွၢ်ဆၢၣ်မဲာ်ဒီးတၢ်ကီတၢ်ခဲလီၤဆီဒၣ်တၢ်, ဖဲပတၢ်မ့ၢ်တၢ်သ့ၣ်တဖၣ် ပှၤတဆၢထံၣ်ဒီးပှၤဆၢထံၣ်ပှၤတၢ်မ့ၢ်တၢ်လၢပှၤအခါန့ၣ်အိၣ်မူအဂ့ၤကတၢၢ်, အဂ့ၢ်ဒ်လဲၣ် ကစၢ်ယွၤအိၣ်ဒီးစီၤယိၤသး လၢတၢ်အကီကတၢၢ်လီၤ. တၢ်လ့ပစီ တၢ်လီၤဘှံးန့ၣ် ယနီၢ်ခိဒုတဂၤလၢၤဘၣ်အဃိ ယနီၢ်သးအံၤန့ၣ်ဘၣ်မလဲၣ်. အဝဲဒၣ်ဃ့ၢ်ထူၣ်ဖျဲးထီၣ်စ့ၢ်ကီးလၢတၢ်လ့ပစီ, ဖဲန့ၣ်စ့ၢ်ကီးကစၢ်ယွၤအိၣ်ဒီးအီၤန့ၣ်လီၤ. ဒ်န့ၣ်အသိး တနံၤအံၤပမၤတၢ်ဂ့ၤဘၣ်ဆၣ် တဘၣ်ဆိကမိၣ်လၢပကဘၣ်တၢ်ဂ့ၤတဂ့ၤ, တၢ်ကီတၢ်ခဲအိၣ်ဝဲဒၣ်လၢပမၤတၢ်ဂ့ၤအဆၢကတီၢ်န့ၣ် တနံၤအံၤသးပ့ၤနီၣ်စ့ၢ်ကီးတဂ့ၤ. ဒီးတကးဒံးဘၣ် တၢ်လၢအဝဲဘၣ်တူၢ်ဘၣ်ဝဲန့ၣ် တဘျီဘျီဒ်အသးကလီၤဘှါလီၤ. ဘၣ်ဆၣ်သ့ၣ်ညါဝဲဒၣ်တၢ်ရဲၣ်တၢ်ကျဲၤတခါအံၤ တမ့ၢ်ဒ်ကစၢ်ယွၤအတၢ်ရဲၣ်တၢ်ကျဲၤတုၤလၢအကတၢၢ်ဒံးဘၣ်. အဝဲဝံသးစူၤဝဲ လၢခံကတၢၢ်ကစၢ်ယွၤအိၣ်ဒီး စီၤယိၤသးခီဖျိလၢတၢ်မံမီၢ်ဒီး လၢအဝဲကဲထီၣ်ဘၣ်က့ၤစီၤပၤန့ၣ် တၢ်ကတိၤလၢအဝဲဒၣ်တဲတ့ၢ်ဝဲဒၣ်အဒီပုၢ်ဝဲၢ်သ့ၣ်တဖၣ်လၢအပူၤကွံာ် 13 နံၣ်န့ၣ် ဒီပုၢ်ဝဲၢ်သ့ၣ်တဖၣ် က့ၤထံၣ်ဘှံက့ၤဝဲဒၣ် အီၤတၢ်လၢ ဟဲလၢကစၢ်ယွၤန့ၣ် ပှၤကညီဒီပုၢ်ဝဲၢ် ဒုၣ်ဒါပှၤတခီဘီမုၢ် မၤတၢ်မၤ မၤဟးဂီၤတသ့ဘၣ်န့ၣ် မ့ၢ်တဟါညါအံၤ ပဒုးသ့ၣ်နီၣ်လိာ်သကိးပသး လၢတၢ်မၤလိသကိးလံာ်စီဆှံန့ၣ်လီၤ. မ်ကစၢ်ယွၤကဆိၣ်ဂ့ၤက့ၤ ပဝဲကစၢ်ဖိမုၣ်ဖိခွါသ့ၣ်တဖၣ် ဘၣ်သ့ၣ်သ့ၣ်ပှၤတနီၤနီၤကအိၣ်လၢတၢ်ကီတၢ်ခဲဒ်အံၤဆၢကတီၢ်ကအိၣ်, ဘၣ်ဆၣ်သးဟးဂီၤတဂ့ၤ စီၤယိၤသး အဝဲဒၣ်လၢတၢ်အိၣ်သးခဲလၢာ်အဖီခိၣ် အဝဲအိၣ်ဒီးကစၢ်ယွၤဒီးကစၢ်ယွၤအိၣ်ဒီးအီၤန့ၣ်လီၤ. နံၤတဟါညါအံၤ ကစၢ်ယွၤအိၣ်ဒီးပဝဲကိးဂၤဒဲးစ့ၢ်ကီး လၢတၢ်ကွၢ်ဆၢၣ်မဲာ်အံၤန့ၣ်လီၤ. န့ၣ်မ့ၢ်တၢ်လၢပအဲၣ်ဒိးဒုးသ့ၣ်နီၣ်ထီၣ်လိာ်သကိးပသးန့ၣ်လီၤ. တၢ်ဘျုးကိးဂၤဒဲး.